Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သိးဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, The SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ် ယကတဲပျးန့ၢ်ကဒီးသုဘၣ်ဃးလၢမိၤဆိဖးဒိၣ်ဖုဖးအီၤလၢၢ် အကူာ်န့ၣ် 15 ကူာ်, မ့ၢ်ဘၣ်ဃးလၢဖုဖးအီၤလၢၢ်ဒုးလီၤမၢ်ဒၣ်ဟုၣ်ဒံးဖိဖိလံဒုး, နတဘျုးလါနွံလါလါ, အဃိန့ၣ်ဒီးဝံသးစူၤလီၤ. တၢ်မ့ၢ်သးမ့မ့ၢ်လၢတကတီၢ်ညါန့ၣ် တၢ် 15 ကူာ်အံၤန့ၣ် ကမၤဝဲသးကလဲၣ်. ပတမၤယံာ်မၤနီၢ်တဲပိၢ်တဲထီတၢ်လၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤ. နတဘျီန့ၣ် နတၢ်တဲဝဲဒၣ်ဖးအီၤလၢၢ်န့ၣ် ဒ်လၢအဝဲလဲၤအိၣ်ဝဲလၢအဖုလၢကီၢ်ကဒၢတဘျီန့ၣ်, နဒ်သိးလၢအဖုန့ၣ် တၢ်တဲဝဲအတၢ်မၤလိအီၤလၢတၢ်ကူၣ်ဘၣ်ကူၣ်သ့န့ၣ်, အဖုန့ၣ်တၢ်တဲအီၤဖုလံဧၢ, နနအိၣ်ဒီးဖုတဘျီညါအံၤန့ၣ် အိၣ်အီၤတုၤလၢနနီၢ်ပှၢ်, အိၣ်အီၤတုၤလၢနနီၢ်ပှၢ်တုၤလၢနတၢ်ကူၣ်ဘၣ်ကူၣ်သ့လၢဖုကမၤလိနၤန့ၣ်ပှၢ်, တၢ်လၢဖုကဟ့ၣ်နၤန့ၣ် အိၣ်တမံၤခံမံၤ, အဃိန့ၣ်ဒီး အိၣ်ဒီးဖုန့ၣ် အိၣ်အီၤတုၤလီၤထီၣ်ဘး, နတဘျီန့ၣ် နတၢ်တဲဝဲဖးအီၤလၢၢ်န့ၣ် အဝဲအိၣ်ဝဲဒၣ်ဖုလၢကီၢ်ကဒၢတကပၤန့ၣ်, ဒီးတၢ်တဲကဒီးဝဲတၢ်ရူးကဒီးလၢဒူလၢၢ်ခိၣ်န့ၣ်, အိၣ်ကဒီးဒီးပှၤတဝီတဖျၢၣ်နၤ, ဒီးပှၤတဝီတဖျၢၣ်န့ၣ်ဒုး ပှၤဟံၣ်ခိၣ်ဒုးကထီၣ်ဘးလၢအဖျၢၣ် 20 ဘျဲၣ် 30 ညါက့ၤ တၢ်တဲကဒီးဝဲတၢ်တဝီတဖျၢၣ်န့ၣ်အပူၤဃီန့ၣ်, အိၣ်ကဒီးဒီးမိၤဆိထီၣ်သီသၢဂၤနၤ, မိၤဆိထီၣ်သီသၢဂၤန့ၣ် အသုသ့ၣ်န့ၣ်တၢ်ကူၣ်ဘၣ်ကူၣ်သ့ဒုး ဘၣ်ဃးလၢတၢ်အူတၢ်ပီတကပၤဒုး နမ့ၢ်ဆူၣ်ထဲလဲၣ်ကၢ်ထဲလဲၣ်ဒုးသ့ၣ်ညါဘၣ်, အသုသ့ၣ်န့ၣ်နာ်လီၤသးဘူၣ်နၤ, ဒီးတၢ်တဲကဒီးဝဲလၢ အသုသ့ၣ်အိၣ်ဒူအိၣ်တဝီန့ၣ် ခီကဒီးလၢမဲာ်ညါတစဲး လၢမုၢ်ထီၣ်တစဲးန့ၣ်, အိၣ်ကဒီးဒီးပှၢ်ဖးဒိၣ်လၢအမံၤဟူသၣ်ဟူဖဲန့ၣ်တဘ့ၣ်, ကိးဝဲမံၤလၢပှၢ်ဖးဂီၤ, ပှၢ်ဖးဂီၤန့ၣ်, တၢ်ဘၣ်ခံသီသၢသီကျဲန့ၣ် ဘၣ်ဃးလၢပှၢ်ဖးဂီၤတဘ့ၣ်န့ၣ်, ပှၤဒူဖိတဝီဖိဖဲန့ၣ်တဖျၢၣ်န့ၣ်ခီန့ၣ်, ဒုးဝဲနၤဧၢ, ဒ်သိးလၢ မိၢ်ပၢ်ဖံဖုကၠိဒုး နပှၤကူပှၤကညီလဲၤပှၤလီၤမၢ်န့ၣ်, ပှၤတဲ တၢ်သုသ့ၣ်ဒူဖိတဝီဖိန့ၣ် အပှၤသ့ၣ်ညါဝဲကိးဂၤနၤ, တဘျီန့ၣ်ဘၣ်ဃးလၢမိၤဆိထီၣ်သီသၢဂၤန့ၣ်, နပှၤဘၣ်ဒုးဘၣ်ဒ့ပှဲၤဂံၢ်ပှဲၤဘါန့ၣ်, တနံၤန့ၣ်တၢၣ်ပီၣ်တၢၣ်ပီလိာ်သးနၤဧၢ, ဆ့ၣ်နီၤလၢ ခုၣ်ဒဲပူၤန့ၣ်, နတၢၣ်ပီၣ်တၢၣ်ပီတဲသကိးတၢ်ဃဲဃဲအါ, တၢ်တဲအီၤဒီးဖဲလဲၣ်ဒိၣ်ဖု ယနၢ်ဟူပှၤတဲဝဲလၢပှၢ်ဖးဂီၤ, ပှၢ်ဖးဂီၤလၢမုၢ်ထီၣ်တၢ်ဘၣ်ခံသီသၢသီကျဲန့ၣ်, ပှၤလဲၤတတုၤ ပှၤက့ၤတတုၤ ယဆိကမိၣ်ဒုးဆၣ်ဖိကီၢ်ဖိဒုးကက့ၤအိၣ်ဖှိၣ်ဖဲန့ၣ်ဒီဒူၣ်ဝဲ, လၢသကိးလၢအဝဲတဂၤန့ၣ် တၢ်တဲအီၤဒိၣ်ဖု, ကဘၣ်အိၣ်ဒၣ်ခီ, တၢ်တဲအီၤဒိၣ်ဖု နဆိကမိၣ်စ့ၢ်ကီးမ့ၢ်ထံၣ်မ့ၢ်, ဘၣ်ဃးလၢတဝီသူၣ်က့သးပှၢ်တရၢန့ၣ် မ့ၢ်အကးကိးမ့ၢ်အတဲတၢ်နီၢ်ကီၢ်လဲၣ်သ့ၣ်ညါဘၣ်နၤဧၢ, ဘၣ်မနုၤဃိလဲၣ် ဆၣ်ဖိကီၢ်ဖိလၢအဘူးအဘူး, မိၢ်ပူၤဖဲအဘူးအဘူး ပဟးခီၣ် ပဟးဃုအီၣ်ဃာ်အီၣ်တၢ် ပတပီထံၣ်ကြီကြီလၢၤဘၣ်. မ့ၢ်သဝီသူၣ်က့သးပှၢ်တနီၤ မ့ၢ်တဲကးကိးဒီးဟါဒၣ်တဒိၣ်ဖု, နဒ်သိးလၢအဖိအလံၤကလဲၤအီၣ်လီၤတူၢ်က့ၤပှၢ်တဘ့ၣ်န့ၣ်, လၢပှၢ်ဖးဂီၤန့ၣ် ဆၣ်ဖိကီၢ်ဖိကအိၣ်ပီဖဲန့ၣ်, အသူၣ်က့သးပှၢ်တရၢန့ၣ် တဲကးကိးဒီးဟါသ့ဒိၣ်ဖု, တၢ်တဲဒိၣ်ဖု, သ့ၣ်ညါဘၣ်နၤဧၢ တခီမ့ၢ်လၢလိၣ်ထီၣ်ဖးထီၣ် ထံၣ်ပှၤကညီလဲၤနီတဘျီဘၣ်နၤ, တဘျီန့ၣ်အသုသ့ၣ်တဲလိာ်သးယၤခီယၤခီ တၢ်တဲဒိၣ်ဖု နမ့ၢ်တဲတမံၤဂ့ၤတမံၤဂ့ၤဒီး ပဝဲသၢဂၤအံၤပလီၤယၤနၤ, အသုသ့ၣ်ဒုးတၢ်တဲဝဲ မုာ်လိာ်သးအဃိန့ၣ် နၤတဲတကဲး ယၤတဲတကဲး တၢ်တဲဒိၣ်ဖု, မ့ၢ်ကဲန့ၣ်ဒုး မ့ၢ်လွဲၤဒုး ကဲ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  မၤတခီမၤတခီ, ပအိၣ်ဘှံးအိၣ်သါခဲအံၤတနံၤ, ခဲမုၢ်ဆ့ၣ်န့ၣ် ပက့ၤလၢဒၢးလၢဟံၣ်လၢဃီဝံၤန့ၣ် ပကတၢ်ထီၣ် အဝဲပကျိဖိဝၣ်ဖိ တဘျီန့ၣ်အိၣ်ဝဲနကနၣ်မုၢ်ဆ့ၣ်ထီၣ်န့ၣ် အက့ၤတုၤန့ၣ် ကတီၤထီၣ်ကျိဖိဝၣ်ဖိဒီး သုသ့ၣ်ခီန့ၣ် အဖိအလံၤအဖိမါတဲအီၤ, ဒီးဖျီၣ်ပှၤဖုပှၢ်, တၢ်တနံၤသုကတီၤထီၣ်သုကျိဖိဝၣ်ဖိ, သုကတီၤထီၣ်သုထၢၣ်ဖိမီၢ်ဖိသုကလဲၤဖျီၣ်, တၢ်တဲအီၤပှၤမုၢ်ပှၢ်, နဲဒၣ်န့ၣ် နတသ့ၣ်ညါတၢ်ဂ့ၢ်တၢ်ကျိၤဘၣ်. နအိၣ်လၢဟံၣ်လၢဃီန့ၣ်, အဝဲပကလဲၤအီၣ်ပှၤ, နကလဲၤအီၣ်ပှၤဖျိပှၤဖုပှၢ်, ဆိကမိၣ်ကလဲၤဟးအီၣ်ပှၤလၢပှၢ်ဖးဂီၤ, ဟ့ ပှၤဖုပှၢ်ဧၢ, လဲၤအီၣ်ပှၤလၢပှၢ်ဖးဂီၤတဂ့ၤ, ဘၣ်မနုၤဃိလဲၣ် ပှၤတဘ့ၣ်န့ၣ်မံၤဟူသၣ်ဟူ, ဘျီဒီး မိၤဆိဖဲန့ၣ်တဂၤန့ၣ် တဲဝဲမး ပှၤမုၣ်ပှၢ် ပှၤအမံၤဟူအသၣ်ဟူန့ၣ် မ့ၢ်နလဲၤတုၤတဘျီဘျီဧါ, ယသံကွၢ်နၤတသံ ပှၤဖုပှၢ်လဲၤတုၤဒုးတလဲၤတုၤဘၣ်နၤဘၣ်ဆၣ်သနာ်က့န့ၣ်နီၤ တဝီသးပှၢ်သ့ၣ်, တဝီခိၣ်တဝီနၢ်, ပှၤသူၣ်က့သးပှၢ်ပှၤမံၤပှၤပှၢ်လၢပျၢၤလၢညါသ့ၣ်ဒုးဝဲ, တဲဝဲတုၤလၢအဖိကၠိလံၤကၠိခဲအံၤန့ၣ် ပှၤတလဲၤတက့ၤနီတဂၤဘၣ်တၢ်ဒီးပှၤဖုပှၢ်, သုလဲၤဃုအီၣ်ဃာ်အီၤတၢ်တနီၤ မ်ပူၤပှၢ်ပူၤလၢအဂၤအိၣ်ဒီဒူၣ်ဒီး, ပှၤဖးဂီၤတဘ့ၣ်န့ၣ်လဲၤတဂ့ၤမး, တၢ်ဒီးတၢ်မံၤဟူသၣ်ဟူမံၤပိာ်သၣ်တဲာ်မးတဘၢဘၢန့ၣ်, သုမုၢ်ပှၢ်သုတကျီသုတကျံ တၢ်တဲအီၤတြီယၤတဂ့ၤပှၤမုၣ်ပှၢ်, ယလဲၤဃုအီၣ်ဃာ်အီၤတၢ်န့ၣ်လၢယဖိယမါအီၣ်ဟၢဖၢကပှဲၤအဂီၢ်, အဃိန့ၣ်တလိၣ်ဘၣ်တြီယၤဘၣ် ပိာ်ခွါလီၤ. တဘျီန့ၣ် အသုသ့ၣ်န့ၣ်တခီခီလၢအဖိအမါတြီ, ဘၣ်ဆၣ်သနာ်က့န့ၣ်, အဖိအမါတြီတန့ၢ်ဘၣ်. နကနၣ်ကတဲာ်ကတီၤထီၣ်ဝဲသးဝံၤအမုၢ်ဆ့ၣ်ထီၣ်သုသ့ၣ်သၢဂၤယုၢ်လီၤခီၣ်လဲၤတပှၢ်တၢၢ်နၤ ဒီဒိၣ်ဖုသၢဂၤန့ၣ်, လွဲၢ်ခံကဒါအမၢ်ပိာ်, လွဲၢ် လွဲၢ်လွဲၢ်လွဲၢ်ဝဲန့ၣ်, မ့ၢ်တဲလၢဖုန့ၣ်လဲၤတၢ်ထီၣ်ဘးခံသီသၢသီကျဲန့ၣ် လဲၤယီၢ်လီၤဝဲပှၢ်တဘ့ၣ်န့ၣ်ကဒုယီၢ်န့ၣ်, ပှၤအသုသ့ၣ်န့ၣ် အၢ ကွၢ်ဖဲန့ၣ်တၢ်ခိၣ်တၢ်ဃၢၤန့ၣ်, မ့ၢ်ထီတံၢ်ကျိထီမံၤကျိ မ့ၢ်ယုၢ်ကျိဃဲကျိလံာ်လူၤနိဃဲထိၣ်ဂံၢ်ဆီမံၤယုၢ်ဖိဃဲဖိတၢ်ဟိတၢ်ဃီပၢ အသုသ့ၣ်ပကွၢ်ဝဲန့ၣ် မ့ၢ်အခီၣ်လီၢ်န့ၣ် အိၣ်မးလံလၢန့ၣ်န့ၣ် မ့ၢ်အသီဒီးအိၣ်က့ၤ အလီၢ်လံၤဒီးအိၣ်က့ၤန့ၣ်, နကွၢ်ထီၣ်လၢသ့ၣ်ဒိၣ်ကျိသီခံန့ၣ်, မ့ၢ်ကယူၤတရ့ကယူၤပှၢ်တၢ်အုၣ်တၢ်တြီၤထိၣ်ခ့ထိၣ်ကီးလံာ်, လၢသ့ၣ်ကၠီန့ၣ်ယူၤမးကလၢာ်လၢာ်, ကလၢာ်လၢာ်န့ၣ်, တဘျီန့ၣ်သုသ့ၣ်သၢဂၤကွၢ်လီၤမဲာ် ပီၣ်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 , တၢ်ပီၣ်အိၣ်လံမုၢ်, တၢ်တဲအီၤဒိၣ်ဖု, အဘၣ်ဒီးပှၤတရၢန့ၣ်ဒုး လံၣ်အီၣ်တၢ်ကျီကျီလီၤ, ကဲ, လွဲၢ်တခီ, အမိၤဆိသၢဂၤန့ၣ် အသုသ့ၣ်န့ၣ် ယီၢ်လီၤဝဲပှၢ်ဖးဒိၣ်တဘ့ၣ်နၢ်ပူၤန့ၣ် လွဲၢ် နလွဲၢ်, လွဲၢ်, လွဲၢ်လွဲၢ်ဝဲတၢ်န့ၣ်ကတုၤလၢ မုၢ်ထူၣ်ပှၢ်န့ၣ်, အသုသ့ၣ်လဲၤတိၢ်နီၣ်ကိးဝဲမီပူၤဖဲန့ၣ်တပူၤနၤဧၢ, ဟဲ, တၢ်တဲအီၤဒိၣ်ဖု, နကွၢ်ကွၢ်တထံၣ်, မီပူၤတပူၤပတမ့ၢ် ထဲဖးလဲၢ်ညါမ့ၢ် ကပံာ်နကွၢ်န့ၣ် စုကၠီစုကၠီန့ၣ် အိၣ်တကွဲးဖိလီၤဒီး, ကပံာ်စုကၠီသူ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 , ဒီးတကွဲးဖိလီၤဒီး နကွၢ်တထံၣ်တၢ်တဲအီၤဒိၣ်ဖု ဒီးဆၣ်ဖိကီၢ်ဖိဘၣ်ဃးလၢအဒိၣ်အဒိၣ်လၢထီၣ်တံၢ်နီၤ လၢတၢ်ဟိတၢ်ဃီတရၢန့ၣ် အိၣ်ဝဲခီလီၤဝါကလၢ်ပာ်, ကွၢ်ဘူၣ်ဝဲတၢ်တဲအီၤဒိၣ်ဖု, ဘၣ်ဒီးတၢ်တနံၤညါဒုး, ဘၣ်ဆးလီၤလီၢ်ဆးလီၤကျဲဖဲလၢ်သၢ, အသုသ့ၣ်န့ၣ်နီၤ တၢ်တဲဝဲလဲၤလီၤဝဲလၢပှၢ်ယီၢ်ပူၤဒုး, မ့ၢ်တလီၤဖးဖီဘၣ်ဟီ တဲလိာ်သး ပာ်သ့ၣ်ညါဒိၣ်ဖု, ကွၢ်နၤသၢ, တဘျီန့ၣ် အသုသ့ၣ်န့ၣ် ဃုကျီန့ၢ်သ့ၣ်ဖိနၤ, ဃုကျီန့ၢ်သ့ၣ်ဖိဖဲန့ၣ် ကဘၣ်မးခံချံ ခံချံန့ၣ် ဃုဝဲဖဲန့ၣ် အိၣ်မးဃုဘိနွံဘိ, တဘျီန့ၣ် တၢ်ကွၢ်ဝဲဖဲန့ၣ် သ့ၣ်ဖးဒိၣ်ဖဲန့ၣ်တခိၣ်ဒုး, ကဘၣ်ဝဲခံဖီဟုညါကဲ တဘျီန့ၣ် အသုသ့ၣ်သၢဂၤန့ၣ် ထီၣ်တ့ဝဲဒဲဖိကၠီလၢ သ့ၣ်ခံန့ၣ် ယူထီၣ်ဝဲပှၢ်, တ့ထီၣ်ဝဲဃဲ ဃဲဃဲတုၤလၢ တ့ထီၣ်ဝဲဝံၤတဘျီန့ၣ်, အသုသ့ၣ်ဒီဒိၣ်ဖုသၢဂၤန့ၣ် ကွၢ်လီၤမဲာ်အါ တၢ်တဲဒိၣ်ဖုဧၢ, အဝဲဒုးပတ့ထီၣ်ဒဲဖိကၠီယါဒုး ပကမၤလၢဃံဃံန့ၣ်မ့ၢ်လံ, ကဲ, တမံၤဂ့ၤတမံၤဂ့ၤဒုး, ပကဘၣ်ဖီအီၣ်တ့ၤအီၤတၢ်ဒၢးပာ်ထံဒၢးပာ်နိကဲ တၢ်တဲဒိၣ်ဖု, နဲနဟးဆှၢကွၢ်ဖဲန့ၣ် တၢ်ကတီၢ်ထံတဘျီဖိ နမ့ၢ်ထံၣ်ထိၣ်ဂံၢ်ဆီမံၤနပာ်အုၣ်နီတဘ့ၣ်နၤ တဘျီန့ၣ် မ့မ့ၢ်လၢအိၣ်တ့ၢ်လၢအဝဲဖဲန့ၣ်ခံဂၤန့ၣ် လဲၤဒၢးဝဲထံဖိနိဖိ, ဒီးမ့မ့ၢ်လၢအဝဲတဂၤန့ၣ်, အဒိၣ်ဖုလၢတဂၤကျါန့ၣ်သုသ့ၣ်န့ၣ်, အဝဲဒၣ်န့ၣ် ဟးဝဲလၢအဂၤန့ၣ်, ကၠီဒီးဒၣ်ကျိတကျိးထၢဖျၢၣ်န့ၣ် ဟးလၢတၢ်လီၢ်အယံၤန့ၣ်, တမ့ၢ်လၢလဲၤဝဲဖးယံၤဘၣ်, ဟးဖဲန့ၣ် ပှၤခိၣ်ပှၤဃၢၤဒွးဒုးကဟးဃုအီၣ်ခးအီၣ် ထိၣ်ဂံၢ်ဆီမံၤတဘ့ၣ်ယဲၢ် ဒီးမ့မ့ၢ်လၢအသုသ့ၣ်ခံန့ၣ်ခံဂၤန့ၣ် ပှၤလဲၤဒၢးထံဒၢးနိ ဝံထီၣ်ဝဲကျိဖိဝၣ်ဖိဝံၤန့ၣ် ကထီၣ်ပာ်ဝဲလၢသ့ၣ်ခံဧၢ, အမုၢ်ဒုးအိၣ်ဒံးဖးထီညါတၢ်တဲဝဲဒၣ်န့ၣ်, ထီၣ်ပာ်ဝဲလၢသ့ၣ်ခံန့ၣ်, ပာ်ဝဲဖဲန့ၣ်ဃဲ ဃဲ ဃဲ ဃဲန့ၣ် အသုသ့ၣ်န့ၣ် အိၣ်ဘှံးအိၣ်သါတဲသကိးတၢ်တဘံၣ်အဖိဒီး ဆိကမိၣ်ကဟဲက့ၤလီၤဖီအီၣ်တ့ၤအီၤတၢ်ဒီး မဲာ်ကျံၤဘၣ်လၢ ဘၣ်ခီတကပၤန့ၣ် ဟ့ၣ် ဒိၣ်ဖု ဒိၣ်ဖု, နကွၢ်လွံၢ်န့ၣ်, တၢ်ဘီဘီဟးတဒု တၢ်ဘီဘီဟးတဒု, တၢ်ဘီဘီမနုၤလီၤ. အသုသ့ၣ်ဒီဒိၣ်ဖုခံဂၤန့ၣ်လၢ သ့ၣ်ဖးထီခံန့ၣ်, တၢ်နအိၣ်လၢတၢ် သ့ၣ်ဖးထီခံဒုးနကွၢ်ကၠိတၢ်ဖျါယံၤဝဲ, အဃိန့ၣ် အဝဲကွၢ်လီၤဝဲန့ၣ် ဝဲတၢ်လဲၤညါမးဘီ ဘီ ဘီ ဘီန့ၣ် မ့ၢ်မနုၤလဲၣ်န့ၣ် ဒီးမ့မ့ၢ်ကဒီးလၢ အဒိၣ်ဖုလၢဟးဃုခးအီၣ်ဝဲဒၣ်တဂၤန့ၣ်သ့, တဘျီန့ၣ် ဖးပျဲၣ်န့ၣ် ဟးဃုခးအီၣ်ဝဲဒၣ်န့ၣ် ဟးဖဲန့ၣ်တဘူၣ်တယံၤဒီးသ့ၣ် တဘူၣ်တယံၤဒီးသ့ၣ်န့ၣ်, ဟးဝဲဖးယံၤဒီးဟးဝဲတဘူၣ်ယံၤဘၣ်. အဝဲဟးတထံၣ်အီၤတၢ်နီတမံၤဘၣ်. ဆိကမိၣ်ဝဲ တထံၣ်အီၤတၢ်နီတမံၤဘၣ်ဆိဝဲ, ကဟဲက့ၤမၤအီၤတၢ်ဒီးတၢ်လၣ် ကလဲၤကးအီၤညါလၢထံကျိပူၤ သဒၢးလၢထံကျိပူၤ ဘ့ၣ်ခံဘ့ၣ်ဆိကမိၣ်ဝဲ, ဟဲက့ၤဘူးထီၣ်ဘူးထီၣ်တၢ် ဖဲန့ၣ်တခွ့ၣ်တခီၣ် ဖဲန့ၣ်သ့ၣ်ခီၣ်ထံးန့ၣ် လၢန့ၣ်အဒိၣ်တဖုဖဲလၢသ့ၣ်ဖးထီခံခ့န့ၣ်ခံဂၤန့ၣ်, အ့ ဒိၣ်ဖုဧၢ, ဘီၣ်သိၣ် ဘီၣ်သိၣ်, တဘျီန့ၣ်အသုသ့ၣ်န့ၣ် ပာ်တၢ်အံၤလီၤဝဲအကျိဃဲ ဃဲဃဲဃဲနၤ တၢ်အံၤလီၤဝဲကျိချံဝံၤန့ၣ်, ဟဲဒိၣ်ဖုဧၢ, ဂီၢ်လီၤတခီ, ဘီၣ်သိၣ်တဒုဒု အဘီကဲ, လၢနကွၢ်ကၠိလီၤဝဲပျိၢ်ခိၣ်န့ၣ် ဘီၣ်သိၣ်ဖးဘီဝဲဒီဒုနီၤ, မ့မ့ၢ်လၢ အဒိၣ်ဖုလၢသ့ၣ်ခီၣ်ထံးဂၤန့ၣ်, နဟဲက့ၤဟဲက့ၤတဘူးတယံၤဖဲသ့ၣ်ခီၣ်ထံးဒီး, ကွၢ်, အဒိၣ်ဖုခံန့ၣ်ခံဂၤတၢ်လီၤမး ဒီးတထံၣ်ဝဲလၢအတၢ်ထီၣ်လၢသ့ၣ်ခံဂၤဘၣ်, ဆိကမိၣ်ဝဲလၢအတၢ်လဲၤဒၢးထံဒၢးနိဃီ, လၢန့ၣ်ပှၤအိၣ်လၢသ့ၣ်ခံန့ၣ် ပှၤဂီၢ်လၢပျိၢ်ခိၣ်ဒီးကျိဘၣ်ဘၣ်န့ၣ် အဒိၣ်ဖုဧၢ, ခွဲးလီၤတထံၣ်, အသုသ့ၣ်ကိးဒီးတၢခံသၢန့ၣ် လၢတၢခံသၢန့ၣ် တၢ်တပာ်သူၣ်ပာ်သးလၢန့ၣ်တဂၤန့ၣ်, လၢသ့ၣ်ခံန့ၣ်ကျိပာ်အိၣ်ဒီးဖဲန့ၣ်ခံထံၣ်လံနၤဧၢနၤ ဒီးတုၤလၢကျိပာ်အိၣ်ဒီးဖဲန့ၣ်ခံထံၣ်တဘျီဃီဝံၤန့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပာ်လၢသ့ၣ်တီလိၤန့ၣ်, တဘျီန့ၣ်လၢန့ၣ်န့ၣ်, လၢသ့ၣ်ခီၣ်ထံးတခီန့ၣ် ဘီၣ်သိၣ်တဒုန့ၣ်, ပှၤကိးဖးဒီးဝဲထံၣ်န့ၣ်ဧၢ, သီၣ်လီၤကလၢာ်ဝဲလၢပှၤကူပှၤကညီကလုာ်န့ၣ် တဘျီန့ၣ် မ့မ့ၢ်လၢပှၤမိၤဆိဖဲန့ၣ်ခံဂၤန့ၣ် ပှ့ၢ်သုသ့ၣ်န့ၣ် ဖုးသံပျီၢ်ကီၢ်ခိၣ်ဖီ ပှ့ၢ်ဖုးတဆ့ခိၣ်မးနၤဧၢ, တဘံၣ်အဖိန့ၣ်ကွၢ်ထံလီၤ, တဒိၣ်ဖု, ဝဲဒၣ်အံၤဘၣ်လၢပဒိၣ်ဖုဧၢ, ကွၢ်ဝဲအတၢ်သီတၢ်ကူတၢ်သိးန့ၣ် ဂၤလၢဒိၣ်ဖုနၤ, ကွၢ်တဘျီန့ၣ်, အသုသ့ၣ်ဖဲန့ၣ်ခံဂၤဒုးပျံၤထီၣ်ထီၣ်လံနၤဧၢ, တၢ်တဲအီၤဒိၣ်ဖုဧၢ မၤကဒီးကလဲၣ်, တဘျီညါဒုး ဝ့ၢ်ပခးသံဘၣ်လၢပဒိၣ်ဖုဧါဒီး, လၢန့ၣ်တဂၤန့ၣ် ပှၤတၢ်ခးဝဲဖဲန့ၣ်ခံဂၤဒဲးဒီး, တဘျီန့ၣ်အသုသ့ၣ်န့ၣ် လၢတၢ်ပျံၤတၢ်ဖုးအပူၤန့ၣ် ပှၤကနီၤနီၤကစုာ်စုာ်ဒုး, နကအံၤလီၤလၢဟီၣ်ခိၣ်လိၤတဘူၣ်လၢၤဒီး, တဘျီန့ၣ်အသုသ့ၣ်န့ၣ် ပအိၣ်ခိးဝဲဒၣ်န့ၣ် နၢ်ဟူတဘူၣ်လၢၤဂဲၤတဘူၣ်လၢၤ ကအံၤလီၤလၢသ့ၣ်ခီၣ်ထံးဘူၣ်လၢၤဘၣ်နၤဧၢ, တဘျီန့ၣ် ခိးခိးခိးန့ၣ် နသုသ့ၣ်န့ၣ် ကွၢ်လီၤဒီးအဒိၣ်ဖုဖဲန့ၣ်တဂၤန့ၣ် ကၠိၣ်န့ၣ် ပှၤပျံၤတၢ်ဖုးတၢ်မဲာ်ဂၢၢ်နါဂၢၢ်စုတုၤခီၣ်တုၤလၢာ်ကၠီနၤ, ခိးခိးဒီးမုၢ်ဟါန့ၣ်, တၢ်အုးလၢမုၢ်ဟါန့ၣ်အထံၣ်န့ၣ်, တၢ်ဖိလံၤဖိဃာ်မ့ၢ်နီၢ် ထိၣ်ဂံၢ်ဆီမံၤ ထိၣ်ဖိလံၤဖိလံၤလူၤနိဃဲ သ့ၣ်ညါဘၣ်တၢ်ဘှ့ၣ်ပရံးန့ၣ် ပှၢ်တဘ့ၣ်န့ၣ်အပူၤန့ၣ်, ဒိၣ်ဖု, ပှၢ်ဖးဂီၤတဘ့ၣ် ပှၢ်မနုၤအမံၤလဲၣ်, ဝဲ ဒီးပှၢ်တဘ့ၣ်ဒီးလီၤပျံၤလီၤဖုးထုးပသ့ၣ်ညါတဘၢဘၢထံး နမၤက့ၤအပှၤပာ်ကလ့ၣ်, တဘျီန့ၣ်သုသ့ၣ်န့ၣ် ခိးခိးခိးတၢ်န့ၣ်, မံတန့ၢ်ဘၣ် ဂဲၤတန့ၢ်ဘၣ် အိၣ်ဘှံးယုၢ်ကလး တၢ်တသီၣ်တသဲတၢ်နီတမံၤဘၣ်န့ၣ်သုသ့ၣ်န့ၣ်, နၢ်ဟူလီၤမးလၢ အကသါသီၣ်န့ၣ် ထုးထုး ထုးထုး ထုးထုးနၤ, ပှၤ နတဲလီၤသးဘၣ်နၤဘၣ်နၤ ပှၤဒိၣ်ဖု, တမံၤဂ့ၤတမံၤဂ့ၤဒုး, လၢခဲမုၢ်ဆ့ၣ်ဒုး, ပကဘၣ်တၢၣ်ပီၣ်တၢၣ်ပီလၢအသီတမံၤ ပဒိၣ်ဖုတဂၤဒုး, တဲတသ့တဲတဘၣ်လၢၤဘၣ်ဒိၣ်ဖု, ပကွၢ်ဒ်ဖျါလၢဘီၣ်သိၣ်ဒီး နတဲမ့ၢ်မ့ၢ်ကဲတဲပှၤဒူဖိတဝီဖိမ့ၢ်, ပှၤဒူဖိတဝီဖိကနၣ်အီၤပှၤကံအသ့ၣ်ညါဘၣ်, တမ့ၢ်လၢထံၣ်တုၤကွၢ်ဖျါဘၣ်ဒုး ပှၤဒူဖိတဝီဖိနာ်အီၤဘၣ်လဲၣ်, တၢ်တဲအီၤဒိၣ်ဖု တၢ်ကမၣ်လီၤတီပခိၣ်လံဧါဒီး, နနသုသ့ၣ်န့ၣ်တဲ သကိးတၢ်လၢတၢ်နီၢ်တၢ်ကနီၤကစၢၢ်အပူၤန့ၣ်, အဖဲန့ၣ်တၢ်ကတုၤလၢ ဖးဖီမုၢ်တကွၢ်လါတဘျီန့ၣ်, အလၢသ့ၣ်ခီၣ်ထံးန့ၣ် ပှၤတၢ်တဲဝဲတၢ်သီၣ်ဃီဃာ်, ဃီဃာ်, ဃီဃာ်, ဒ်သိးတၢ်တိဝံၣ်တရူးတၢ်တခါနၤဧၢ, ပှၤဘၣ်ဆၣ်သနာ်က့န့ၣ် တၢ်တဲဝဲနီၤ မ့မ့ၢ်ဖဲန့ၣ်သ့ၣ်ခီၣ်ထံးတခွ့ၣ်တခွါနၤသုသ့ၣ်န့ၣ် ကွၢ်လီၤတၢ်ဖျါနၤလၢကပီၤကလါန့ၣ် အဘၣ်ဆၣ်သနာ်က့န့ၣ် လၢတၢ်သီၣ်ဃီဃာ်ဃီဃာ်လၢအဝဲခးဝဲအဒိၣ်ဖုအလီၢ်တတီၤန့ၣ်ခီဒီး, ပှၤ အဝဲထံၣ်ဝဲတဖျါဘၣ်နၤဧၢ, နဘၣ်မနုၤဃိလဲၣ်သ့ၣ်ကဒုကယီၢ်အါဖုတလၢ, အနၤသုသ့ၣ်န့ၣ်ကနၣ်ထံတၢ်န့ၣ်, တၢ်မနုၤသီၣ်ဃီဃာ်ဃီဃာ်လီၤဂာ်လၢပှၤတဝံၣ်တၢ်တခါနၤ, အဘၣ်ဆၣ်နာ်က့န့ၣ် အသုသ့ၣ်န့ၣ် တတဲပိာ်တဲအါတၢ်ဘၣ်, တကိးကၠိဝဲက့ၤဘၣ်, ကွၢ်လီၤဝဲတၢ်ကါန့ၣ်လၢတၢ်ခံသူကျါန့ၣ်, အတဘျီန့ၣ်တၢ်လီၤမၢ်ဖဲန့ၣ် တၢ်ကအိၣ်ဖဲန့ၣ်တနၣ်ရံၣ်တနၣ်ရံၣ်ဘျဲၣ်န့ၣ်, အသုသ့ၣ်န့ၣ်ခိးကနၣ်တၢ်ဒ် တဘ့ၣ်အဖိန့ၣ်, တၢ်ဟဲက့ၤထွဲတၢ်သီၣ်တခါနၤဧၢ, ဖြီဖြါ, ဖြီဖြါ, ဖြီဖြါနၤ, တဘျီန့ၣ်သုသ့ၣ်ဒီသကိးခွါဖဲန့ၣ် ဒီဒိၣ်ဖုဖဲန့ၣ်ခံဂၤန့ၣ်, လၢသ့ၣ်ခံန့ၣ် သူၣ်ကိၢ်သးဂီၤ သူၣ်ပိၢ်သးဝးန့ၣ် မနုၤမနုၤလဲၣ်, တၢ်သီၣ်ဘူးထီၣ်ဘူးထီၣ်, တၢ်တဘ့ၣ်အဖိန့ၣ် လၢသ့ၣ်ခီၣ်ထံးန့ၣ်, အသုသ့ၣ်ဒီဒိၣ်ဖုဖဲန့ၣ်ခံဂၤကွၢ်ဒီး ဖုမၤဆၢဖုနၤ, ဖံးလၢပှၤကညီတဂၤနၤဧၢ. နလၢကပီၤန့ၣ်ကွၢ်တဖျါလီၤ. ပှၤကညီတဂၤဒုးကွၢ်ဝဲမဲာ်သးနါဒ့တဖျါဘၣ်နၤ, ဘၣ်ဆၣ်သနာ်က့န့ၣ် အတၢ်ကူတၢ်သိးန့ၣ်လီၤဂာ်လၢအဒိၣ်ဖုတၢ် တဘျီဖိဒီး လၢသ့ၣ်ခီၣ်ထံးန့ၣ် တၢ်ကလုၢ်သီၣ်နၤဧၢ, ဒိၣ်ဖု, ဒိၣ်ဖု, ဟဲက့ၤလီၤလၢသ့ၣ်ခီၣ်ထံးလၢမ့ၢ်ချ့တထံၣ်. တဘျီန့ၣ် အသုသ့ၣ်ဒီဒိၣ်ဖုဖဲန့ၣ်လၢသ့ၣ်ခံကန့ၢ်ခံဂၤန့ၣ် နပှ့ၤသူၣ်ခုၣ်လီၤသးခုၣ်လီၤမၤရီဒီး ဆိကမိၣ်ဝဲ ပှၤတဂၤပဒိၣ်ဖုနၤဧၢ. တဘျီန့ၣ် အသုသ့ၣ်န့ၣ်ဆိကမိၣ်ထံနၤ, အ့ဟ့ၣ် ဒီဒိၣ်ဖု, ပဒိၣ်ဖုတဂၤအံၤ ပခးကမၣ်လၢကျိဖဲ ကံၢ်မ့ၢ်သး မ့ၢ်ဆါကီးဒီးသံလံတမ့ၢ်ဧါ. တဘျီန့ၣ် က့ၤလီၤဒုးက့ၤလီၤတဘိယူၢ်ဘၣ်နၤဧၢ, တဘျီန့ၣ် အ့ဟ့ၣ် ကးလၢဝဲဒၣ်, အိၣ်ဒိၣ်ဖု အကဲနၤ, အကဲယၤလီၤ တၢ်တီဒိၣ်ဖု, တမံၤဂ့ၤတမံၤဂ့ၤဒီး ဟဲက့ၤလီၤကွၢ်လၢသ့ၣ်ခီၣ်ထံးလၢထံၣ်ဖိနၤ, သုမၤလၢသ့ၣ်ခံဝဲတီကလဲၣ်နၤ ထီၣ်ဘးသ့ဘးပာ်လၢမုၢ်ခံမုၢ်နၤကဲ ပူၤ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 , မၤလၢသ့ၣ်ခီၣ်ထံးထံးနၤ ဒီးတၢ်တဲအီၤဒီးဒိၣ်ဖု, ကံၢ်မ့ၢ်သးမ့ၢ်ဆါပာ်ခးဘၣ်န့ၣ်လၢကျိနရံးလီၤဒ်န့ၣ်မ့ၢ်ဧါ. တၢ်တဲအီၤဒိၣ်ဖု သုဟးတဲတိယူၤဒီးကန့ၣ်ကလဲၣ်, နခးဘၣ်ပှၤလၢကျိသ့ၣ်ဂ့ၤ, တမ့ၢ်လၢဘၣ်ဖးခၢၣ်, နတလံၣ်တပျၢ်တကဲတမှဲ ပသးပ့ၤနီၣ်ပသံသယုၢ်ဘၣ်သးလီၤဒီး, ဆၢသံဆၢပှၢ်လိာ်သးတဂ့ၤဒိၣ်ဖု, ဟဲက့ၤလီၤတခီ ဟဲက့ၤလီၤတခီ, ပီၣ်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 လၢသူၣ်ကၢ်သးဘဲလၢထံဒီးမုၢ်ခံတၢ်နါကဲဒီးသုထံတပာ်နီတကဲယၤ, ဃုအီထံဃုအီနိတဘၣ်လၢလဲၣ်သ့ၣ်ခီၣ်ထံး ပှၤ, အသုသ့ၣ်ဒီဒိၣ်ဖုဖဲန့ၣ်ခံဂၤန့ၣ်, လၢတၢ်သူၣ်ခုသးခုအပူၤန့ၣ် တဆိကမိၣ်ထံဆိကမိၣ်ရီတၢ်ဘၣ်. န့ၢ်ထီၣ်ဝဲထံတၢ်န့ၣ် ဒိၣ်ဖုဟဲက့ၤလီၤလံ. အသုသ့ၣ်န့ၣ်ဟဲက့ၤလီၤညါမးဃီဃါ, ဃီဃါဃီဃါ ပှ့ၤလၢတၢ်သူၣ်ခုသးခုအပူၤန့ၣ် ဟဲက့ၤလီၤတုၤန့ၣ်, ဝဲဒိၣ်ဖု, ဝဲဒိၣ်ဖု တၢ်အိၣ်မၤဘှံးယုၢ်ကျါ, အ့ဟ့ ဒီးဒိၣ်ဖုတဂၤမ့ၢ်နလဲၤစံၣ်ခူသူၣ်ဒီးပှၤဖျဲၣ်, တဘျီဖိန့ၣ်, တၢ်ကလုၢ်သီၣ်လၢ ဘၣ်ခီတကပၤန့ၣ်သီၣ်, ဃီဃါ ဃီဃါ ဒ်သိးပှၤတူၢ်ပှၤခွဲးပှၤဃိတၢ်တစိၤက့, မ့ၢ်ပှၤဃိတပှၤဃိတၢ်တဃာ်ကျါသ့ၣ်ညါဘၣ်. ဝဲဒိၣ်ဖု, မ့ၢ်နဃိကဒီးမနုၤဒ်လဲၣ် တဘျီဖိန့ၣ်, နသုသ့ၣ်ဒီဒိၣ်ဖုဖဲန့ၣ်ခံဂၤန့ၣ် လဲၤဃီၤနၤဒွးဒ်အဟၢ တၢ်သီၣ်ဖဲန့ၣ်တကဲး ဖဲန့ၣ်ပာ်ထၢၣ်ပာ်မီၢ်မ့ၢ်ဆါလီၤ. တဘျီန့ၣ် လဲၤဃီၤလဲၤဃီၤလၢဘီအူထီၣ်ဒ်န့ၣ်, အတၢ်ဟဲတၢ်ခိးဝဲဃီၤဒ်န့ၣ် ပှဲၤ, အသုသ့ၣ်ဒီဒိၣ်ဖုဖဲန့ၣ်ခံဂၤန့ၣ် ပဖးအုးသံပျီၢ်ဃီၤပကိာ်ဖးညါဧၢ, တၢ်ထံၣ် ဘီသိးဖးတၢ်အံၤတဒုန့ၣ် တၢ်ဖီလီၤဝဲချၢဃံန့ၣ် ညွးညွး, ဘီသိးဖးဒိၣ်ဝဲ နစံၣ်ပူၤဝဲလဲၣ်, နတၢ်ဖီလီၤချၢဃံဖဲန့ၣ် ဖျိဖျိန့ၣ်, သံဝဲဖဲန့ၣ်မဲာ်ဘံၣ်ခီညိန့ၣ်, တဘျီန့ၣ်, ဘီသိးတဒုန့ၣ် တဝံၣ်ဒီးသုသ့ၣ်သၢဂၤန့ၣ်, က့ၤကၠီဝဲလၢအထံလၢအကီၢ်အဟံၣ်အဃီအသ့ၣ်ညါဘၣ်လီၤမၢ်စှၢခုၣ်လီၤကဘၣ်လီၤကၠီ အမိၢ်ဆိသၢဂၤန့ၣ် ပသံဝဲလၢပှၢ်ဖးဂီၤတဘ့ၣ်န့ၣ်အပူၤန့ၣ်, နလဲၤလီၤဝဲန့ၣ်အိၣ်တသီလီၤန့ၣ် တနၤလီၤ, မုၢ်မးတဝါဘၣ်, ပှၢ်ဖးဂီၤတဘ့ၣ်န့ၣ် တမီၢ်န့ၣ်ညါက့ၤ, ဒီးတဘျီန့ၣ်တၢ်တဲကဒီးဝဲလၢ အဖိအမါတခီန့ၣ် အသုသ့ၣ်န့ၣ်ခီ, တနၤခီဝဲတၢ်န့ၣ် တနံၤဝံၤတနံၤ တသီဝံၤတသီ တနံၤဝံၤတနံၤ တသီဝံၤတသီ ပှၢ်ခီခီခီဒီးန့ၣ် တၢ်တဲဝဲထီၣ်ဘးမးတနွံဘျဲၣ်ဘျဲၣ်နၤ, အသုသ့ၣ်ဒိၣ်မုၢ်ပှၢ်လၢဟံၣ်လၢဃီသၢဂၤန့ၣ် ဟ့ တၢ်တဲဒီးဖျဲးဒိၣ်မုၢ်ပှၢ်ဧၢ, ဒီးပဖိပဝါဒီးသုသ့ၣ်ဒီးပှၤပာ်လီၤသးခံသၢဂၤန့ၣ်ဖျဲး နလဲၤဝဲတထံၣ်န့ၣ် လီၤမၢ်ဖုတၢ်ဒီဒီနွံဘျဲၣ်ဒုးပှၤ, မ့မ့ၢ်ဒီးတၢ်ယံၤအတၢ်အံၤ, သူၣ်ကိၢ်သးဂီၤကဒီးတၢ်က့ၤ, ပှၤဘၣ်ဆၣ်သနာ်က့န့ၣ် ခီခီဖဲန့ၣ်ထီၣ်ဘးခံနွံ အပှၤတၢ်တဟဲက့ၤပာ်ထီၣ်လၢၤဘၣ်နၤဧၢ, သ့ၣ်ညါဝဲလံ, တဘျီညါဒုး, ပှၤသၢဂၤဒုးကဘၣ်ဘၣ်တၢ်ကီတၢ်ခဲတမံၤမံၤ, မ့ၢ်တဘၣ်တၢ်ကီတၢ်ခဲဘၣ်ဒုး ကဘၣ်ဟဲက့ၤပာ်ထီၣ်လံ, တဘျီန့ၣ် နသုသ့ၣ်ဒီဒိၣ်မုၢ်ပှၢ်သၢဂၤန့ၣ်, လဲၤဝဲလၢတဝီသးပှၢ်န့ၣ် လဲၤကိးဝဲတဝီသးပှၢ်, ဝဲတဝီသးပှၢ်, မ့ၢ်ပတဂၤဟဲကိးဒီးဂၤလီၤ, ဒိၣ်မုၢ်ပှၢ် ဒိၣ်မုၢ်ပှၢ် လဲၤထီၣ်အုးလၢဒၢးဖိန့ၣ် ပှၤ, ဒီးတဝီသးပှၢ်တၢ်ဒီးဒိၣ်မုၢ်ပှၢ်, ဒီးနသုသၢဂၤဒီးတထံၣ်သုဟဲဟးအိၣ်က့ၤ ဟဲဟးအိၣ်လဲၤယၤကြီဒီး, သုပာ်ထီၣ်မၤလၢတကတီၢ်ညါဒီး, ဒီးသုတၢ်လိၣ်တၢ်လဲၤအိၣ်မနုၤဒ်လဲၣ် ဒိၣ်မုၢ်ပှၢ်တဝီသးပှၢ် ဒိၣ်ဖုပှၢ်တဝီသးပှၢ်ဧၢ, တၢ်ဂ့ၢ်တၢ်ကျိၤဝဲသ့, တၢ်ဂ့ၢ်တၢ်ကျိၤမ့ၢ်တအိၣ်ဘၣ်ဒုးဟဲအိၣ်ကိးနၤတုၤဝဲလဲၣ်, အခဲအံၤန့ၣ်မ့ၢ် နဖိပဝါန့ၣ် သုသ့ၣ်သၢဂၤန့ၣ်, လဲၤဃုအီၣ်ဃာ်တၢ်လၢပှၢ်ဖးဂီၤန့ၣ် ထီၣ်ဘးခံနွံလံဒီးဟဲက့ၤပာ်ထီၣ်လၢၤဘၣ်, အဃိန့ၣ်ဒုးပဆိကမိၣ်ဒုး, ကဘၣ်ဘၣ်တၢ်ကီတၢ်ခဲတမံၤမံၤ, အဃိန့ၣ်ဒီး နကဘၣ်မၤစၢၤပှၤထံၣ်နၤ တဝီသးပှၢ်န့ၣ် ဖးမၤဆၢဖုနီၤ ဟ့ၣ်ဒီးတၢ်တဲအီၤဒိၣ်မုၢ်ပှၢ်သ့ၣ်, ဒီးသုဖိသုဝါလဲၤဃုအီၣ်တၢ်လၢပှၢ်ဖးဂီၤ, ဒီးယတဲမၤမၤဒီးပှၢ်ဖးဂီၤန့ၣ်, ပှၤလဲၤပှၤလီၤမၢ် ပှၤလဲၤပှၤသံဒီး ပှၤတဲမၤမၤမၤဒီး မ့ၢ်အသုသ့ၣ်အနၢ်ပူၤနၢ်တ့ဒီးအဟီ တၢ်တဲဒီးသ့ၣ်ညါက့ၤဘၣ်တဝီသးပှၢ်ဧၢ ပဖိပဝၤတရၢန့ၣ် ပတဲမးနီၤ သုသ့ၣ်န့ၣ်တၢ်နၢ်ပူၤန့ၣ်တဲလၢအစံာ် ဟးဒီးလၢထွဲ တဲလၢထွဲ ဟးဒီးလၢအစံာ်လီၤဒုး နတဘၣ်ယံၤနၤဧၢ လွဲမၤတၢ်န့ၣ် ဒီးတမံၤဂ့ၤတမံၤ တၢ်တဲအီၤပှၢ်ဒီး နကဲလၢတဝီသးပှၢ်ဒုး နဒံၣ်နဖိနဖိန့ၣ်လံလိၣ်ဘၣ်တၢ်မၤစၢၤဒုး နကဘၣ်မၤစၢၤဧါဒီး ပှၤတဝီသးပှၢ်န့ၣ် တၢ်တဝါလၢ်လံ နဖးပျဲၢ်န့ၣ်ခိၣ်သးဃံ ဆူၣ်ပှဲၤခိၣ်သးဃံလိၤန့ၣ် ဝးလီၤခိၣ်သးဃံဆူၣ်ဘၣ်နီတဘိလၢၤဘၣ်. တၢ်တဲအီၤဒိၣ်မုၢ်ပှၢ်သ့ၣ်ဧၢ, မ့မ့ၢ်လၢတၢ်အဂုၤအဂၤဒုး ဘၣ်သ့ၣ်သ့ၣ်ယမၤစၢၤကသ့နၤ မ့မ့ၢ်လၢ ပှၢ်ဖးဂီၤတဘ့ၣ်န့ၣ်ဒုး တၢ်ဒိၣ်မုၢ်ပှၢ်ဧၢ, ပှၤဒုးဝဲ လၢမိၢ်ကၠိပၢ်ကၠိဖံကၠိဖုကၠိဒီး ပှၤတလဲၤဝဲနီတဂၤဒီး ထီၣ်ထီၣ်မးလၢသုသ့ၣ်သၢဂၤဒီး မ့ၢ်လဲၤဃုအီၣ်အဃံဟီအသ့ၣ်ညါဘၣ်. အဃိတၢ်တဲအီၤပှၢ်ဒိၣ်မုၢ်ပှၢ်ဧၢ, နဝံသးစူၤလီၤ တၢ်တခါဒုး နကတဲမၤမၤလီၤ ပှၤလၢအနၢ်ပူၤနၢ်တ့မ့ၢ်တအိၣ်ဘၣ်ဒုး ယဟံးအရ့တသ့ဘၣ် ယမၤစၢၤတသ့ဘၣ်န့ၣ်, အဒုးနဃ့တၢ်မၤစၢၤလၢယၤဒုးဝံသးစူၤလီၤ စိာ်မုၢ်ပှၢ်, စမၤစၢၤနၤတသ့ဘၣ်. တၢ်တဲအီၤတဝီသးပှၢ် နကဲလၢတဝီသးပှၢ်ညါဒီး ပှၤပာ်နၤလၢဟံၣ်ခိၣ်ဆီထံး ဒ်သိးလၢနကကဟုကယာ်နဖိနလံၤအဂီၢ် နဖိနလံၤလီၤဘၣ်တၢ်ကီတၢ်ခဲမ့ၢ်ဃ့ၢ်မှံဟးဖျိး မ့ၢ်အသံအအိၣ်ဧါဒီး နကဘၣ်ဃုကျဲတဘိဘိသ့, မ့ၢ်အိၣ်ဒံးဟီဒီး နမ့ၢ်တလဲၤဃုဘၣ်ဟီဒီး ကကဲထီၣ်ဖုနတၢ်ဒဲးဘး, နလဲၤဃုဒၣ်မ့ၢ်တအိၣ်လၢၤဘၣ်ဟီဒီး ပမ့ၢ်သ့ၣ်ညါတၢ်ဂ့ၢ်တၢ်ကျိၤဒီး ကလၢၤဝဲတမံၤ, ခဲကီးဒၣ်မ့ၢ်အိၣ်ဖုဒီးနမ့ၢ်တလဲၤဘၣ်ဒီး ကလီၤဘၣ်လီၤကလ့ၤကဒီးလၢအသုသ့ၣ်သၢဂၤန့ၣ်, အဃိန့ၣ်ဒီးတမံၤဂ့ၤတမံၤဂ့ၤ နကဘၣ်တိကျဲ, ပှၤတဝီသးပှၢ်န့ၣ် တၢ်တဝါလၢ်မၤက့ၤလီၤ. ဒီးတၢ်တဲဒိၣ်မုၢ်ပှၢ်, မ့ၢ်ကဲန့ၣ် သုသၢဂၤန့ၣ်က့ၤက့ၤဘၣ်စၢၤ, ခိးကွၢ်လၢ ခဲမးကီးယဒံၣ်ယဖိယဖိယလံၤဟဲက့ၤအိၣ်ဖှိၣ်မ့ၢ်လၢဟံၣ်လၢဃီမ့ၢ်ဝံၤမး ယကဒိထီၣ်နီတကျိၤ, ယကသံကွၢ်ထံ, မ့ၢ်ပှၤလဲၤဝဲကဘူၣ်ကအိၣ်တဂၤဂၤကဧါ. တဘျီန့ၣ် မုၢ်ဘၣ်လီၤဖဲန့ၣ် န့ၣ်ပှၤဟဲက့ၤလၢသံၣ်လၢခုး ပှၤဟဲက့ၤတုၤလၢဟံၣ်လၢဃီန့ၣ်, တဝီသးပှၢ်တယာ်ဝဲ ပှၤဟဲက့ၤလၢာ်လံ. တုၤလၢပှၤဟဲက့ၤလၢာ်လံဧါ, လၢာ်ထံန့ၣ် တဝီသးပှၢ်တၢ်ကလီၤနီတကျိၤန့ၣ် ကျိ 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 ကျိန့ၣ်, ပှၤ မ့ၢ်ဟံၣ်တဖျၢၣ်တဂၤတဖျၢၣ်ခံဂၤ တဖျၢၣ်တဂၤတဖျၢၣ်ခံဂၤသၢဂၤန့ၣ် ပှၤဟဲဆ့ၣ်နီၤလၢ တဝီသးပှၢ်ဒၢးမဲာ်ညါတဂၤတဂၤ ပှၤဟဲဒိကနၣ်ဝဲဒၣ်န့ၣ်, တၢ်ထံၣ်လၢ ပှၤဟဲလၢာ်လံဧါ, လၢာ်လံထံန့ၣ် တဝီသးပှၢ်တဲလီၤဝဲလံ. ကဲ ဖိသ့ၣ်လံၤသ့ၣ်ဧၢ, အအံၤန့ၣ် လၢပဒူပူၤတဝီပူၤဒုး ပှၤနၢ်ဖံအိၣ်သၢဂၤ, အအံၤန့ၣ် ပှၤနၢ်ဖံသၢဂၤန့ၣ် အသုသ့ၣ်န့ၣ်လဲၤလၢ ပှၢ်ဖးဂီၤလဲၤလီၤမၢ်တၢ်ခံနွံလံ. အဖိအမါကတၢၢ်ဟဲဃ့တၢ်မၤစၢၤလၢယၤ, အဃိန့ၣ်ကဲ ဒ်သ့ၣ်ဖိသ့ၣ်, ဖိသ့ၣ်လံၤသ့ၣ် တဂၤဂ့ၤတဂၤဂ့ၤ, ပှၤလၢနာ်လီၤသးဘူၣ်လၢလဲၤဃုက့ၤပှၤသၢဂၤန့ၣ် မ့ၢ်ကအိၣ်တဂၤဂၤဧါ. ပှၤတဘျီန့ၣ် ပှၤဒူဖိတဝီဖိဒီး အဟ့ လဲၤလၢပှၤဖးဂီၤ ပှၤပရံးမ့ၢ်ကိးဂၤဒဲးနၤဧၢ, ပှၤတဲတၢ်ဘူၣ်နီတဂၤဘၣ်နၤ. တဘျီန့ၣ် တဝီသးပှၢ်တဲအီၤဒီးဖိသ့ၣ်လံၤသ့ၣ်, ဝဲအိၣ် ဒီးတအိၣ်စၢၤလိာ်သးဂၤက့ၤသ့, တၢ်ကမၣ်လီၤတီလၢခိၣ်လ့ ပှၤခိၣ်သးဃံ ဆူၣ်ဟါမၢ်လၢာ်ဒီး ပှၤတဝီဖိတဲအီၤဒီးဒိၣ်ဖုဧၢ, မ့ၢ်ပှၤနၢ်ပူၤနၢ်တ့တအိၣ် ပှၤလဲၤလၢပှၢ်ဖးဂီၤဒီး ပှၤတဲမးမးဒီး ပှၢ်ဖးဂီၤတဘ့ၣ်န့ၣ် ပှၤဒုးဝဲဒီး မ့ၢ်မတဂၤလဲၤဃုအီၤဒီးအဃံလီၤ. အလဲၤလူၤက့ၤဘူၣ်ဘၣ်, တဂၤလဲၤတဘူၣ် ခံဂၤလဲၤတဘူၣ်, ပှၤလဲၤတဘူၣ်နီတဂၤဒီး တဘျီန့ၣ် တဝီသးပှၢ်န့ၣ်, ကဲဖိသ့ၣ်လံၤသ့ၣ် မ့ၢ်ကဲန့ၣ်ဒုး ပကဘၣ်မၤဒ်လဲၣ် ဟ့ၣ်ကူၣ်ဟ့ၣ်ဖးလီၤစၢၤသးတထံၣ်, ဒ်သိးပှၤလၢသူၣ်က့သးပှၢ်တကျါခီဒီး နီၢ်တဂၤကျါန့ၣ် တၢ်တဲဝဲဧၢ, တၢ်တဲအီၤဒီးဒိၣ်ဖုတဝီသးပှၢ်ဧၢ, ဒီးမ့မ့ၢ်လၢပဒူပတဝီဒုး မိၤဆိလၢဒူကိၢ်ဒုး နၢ်တအိၣ်နီတဂၤဘၣ်. အဃိန့ၣ်ဒီး ပကဘၣ်ဟးဃုမိၤဆိသ့. တဘျီန့ၣ် တဝီသးပှၢ်တဲဒီး ကဲဖိသ့ၣ်လံၤသ့ၣ် မ့ၢ်ကဲန့ၣ် ပှၤလၢသ့ၣ်ညါမိၤဆိလၢမံၤဟူသၣ်ဖျါန့ၣ် မ့ၢ်အိၣ်ကဒီးတဂၤဂၤဧါ. လၢကျါတဂၤန့ၣ် အိၣ်ဒီးဖါတံၢ်ဟးဆူၣ်တဂၤ, ဖါတံၢ်ဂၤန့ၣ် မၤသးဝဲဟးဘၣ်ပှၤတဝီယံၤယံၤ, ဖးပျဲၢ်ယူၢ်ဒီးစုနၤ, လၢဒိၣ်ဖု, ဒိၣ်ဖု လဲၤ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 , ယနၢ်ဟူဒုး ပှၤမိၤဆိဒုး ယနၢ်ဟူအိၣ်တဂၤနၤ, ပှၤကိးမံၤလၢဖါသူၣ်ဂဲၤနၤ, မိၤဆိဖါသူၣ်ဂဲၤဒုး နပတဝီဒီးသုသ့ၣ်တဝီဒုး ပှၤနဘၣ်လဲၤထီၣ်ဘးယဲၢ်သီကျဲညါနၤဧၢ, ယဲဒၣ်ဒုး ဒီးမ့ၢ်တဲလၢထံၣ်လၢမဲာ်တကီကီမဲာ်ဒုးထံၣ်ဘၣ်နီတဘျီဘၣ် ဘၣ်ဆၣ်နာ်က့နၢ်ဟူလၢအမံၤဒုး ပှၤတဝီဒုးဆိကမိၣ်မ့ၢ်လဲၤဘၣ်နၤ, ဒီးတမံၤဂ့ၤတမံၤတၢ်တဲအီၤဒီးတဝီသးပှၢ် နကမၤဒ်လီၤတၢ်မံၤအံၤ, တၢ်တဲအီၤဖိသ့ၣ်လံၤသ့ၣ် တၢ်တမံၤဒုးဘၣ်လဲၤဃုမိၤဆိလီၤ. တဘျီန့ၣ်ဒိၣ်ဖုဂၤန့ၣ် ကိးဝဲထီၣ်ဝဲဒၣ် အဒိၣ်ဖုဖဲန့ၣ် အိၣ်ကဒီးက့ၤဖဲန့ၣ်ခံဂၤ ခဲလၢာ်ခဲဆ့သၢဂၤန့ၣ်, တဘျီန့ၣ် ပှၤအံးထီၣ်ဝဲကျိဖိဝၣ်ဖိထၢၣ်ဖိမိၢ်ဖိတၢ်အီၣ်တၢ်အီဝံၤန့ၣ်နီၤ သုသ့ၣ်န့ၣ်လဲၤဝဲတဘျီဃီက့ၤလီၤ. ပှၤနၤလဲၤ လဲၤလဲၤလဲၤ မ့ၢ်တဲလၢဖုၣ်န့ၣ် ပှၤလဲၤဝဲလၢပှၤတဝီလၢအယံၤတဖျၢၣ် တၢ်ဘၣ်ယဲၢ်သၢကျဲတၢ်ပှၤလၢပျၢၤလၢညါန့ၣ်နီၤ ပှၤဟးလၢခီၣ်လီၤနၤဧၢ. ဒ်သိးလၢပဖိသၣ်ခါလၢညါသ့ၣ်ဂ့ၤန့ၣ် ပလဲၤတၢ်တကၠိၣ်ဂ့ၤတကၠိၣ်ဂ့ၤန့ၣ် ပလဲၤလၢခီၣ်ခဲလၢာ်လီၤ. နီၢ်ဘၣ်ဒ်လၢညါဖိသၣ်ခါ ဒ်သိးလၢပဖံသ့ၣ်ပဖုသ့ၣ် လဲၤမၤတၢ်ဘူၣ်လၢဖုကစၢ်ဝါအိၣ်တၢ်လီၢ်န့ၣ် လဲၤဘၣ်နွံသီကျဲဃိးသီကျဲညါခီ. အဃိန့ၣ် တဘျီဒီးတဘျီန့ၣ် ဒ်သိးလၢဖုကစၢ်ဝါသ့ၣ်သိၣ်လီၤဒံၣ်အဖိအဖိလံၤန့ၣ် ထံၣ်ကၠိပာ်တၢ်, တၢ်အကဲဝဲပှၤသူၣ်က့သးပှၢ်လၢပျၢၤလၢညါန့ၣ် ထံၣ်ကၠိပာ်နၤ သုသ့ၣ်ထံၣ်ကၠိတၢ်န့ၣ် တဲဝဲဒၣ်လၢဆူညါန့ၣ် ပှၤကခူၣ်တၢ်ဒ့ ပှၤကခူၣ်တၢ်တြီၤ ပှၤကခူၣ်ကျဲ ပှၤကခူၣ်ကဖိ, သုတဘၣ်လ့ၤလိၤလၢသုခီၣ်ဘၣ်, သုတဘၣ်လ့ၤလိၤလၢသုစုဘၣ်, သုကလဲၤတၢ်လၢကျဲအပူၤ သုကလဲၤတၢ်လၢ အဝဲ လၢတၢ်လီၢ်ပၢ ဒ်သိးလၢပှၤသူၣ်က့သးပှၢ်လၢပျၢၤလၢညါန့ၣ် သိၣ်လီၤသီလီၤတၢ်ဒ်သိးဖုကစၢ်ဝါ လၢယသ့ၣ်ညါဘၣ်န့ၣ် သိၣ်ဝဲလၢထါအပူၤလီၤ. နကနၣ်ထံနနၢ်တပၢၢ်ဘၣ်. မၤဝဲလၢထါအပူၤကဒၢဒၢကဒၢဒၢန့ၣ် ဆိကမိၣ်ထံနတသ့ၣ်ညါဘၣ်. တၢ်မ့ၢ်သးခီဒီး နဝဲလၢညါတခ့န့ၣ် မၤသးပသ့ၣ်ညါထါအါတစဲးဖိ, တဲလၢထါအပူၤန့ၣ် တဲဝဲဒၣ် ပယီၤဒိၣ်အခးဂဲၤထီ, တမၤဒိၣ်အခးဂဲၤထီ တဲဝဲဒၣ်န့ၣ်, ထီၣ်ဂဲၤတၢ်သီသံအဒီ, ထီၣ်ဂဲၤတၢ်ပှီၤဂီၤအဒီ, ဂဲၤဂဲၤမ့ၢ်လီၤဒ့လီၤတြီ, လ့ၤလိၤဒီးဖီအစၢၤညီ. အဃိန့ၣ် အသုသ့ၣ်ထံၣ်ကၠိပာ်ဝဲမ့ၢ်နီၤ. ခဲခဲအံၤနကွၢ် ပှၤဟးထီၣ်ဟးလီၤန့ၣ် ပှၤမၤလၢလံာ်လၢကါ, ပှၤဟးလၢတၢ်ခိၣ်တၢ်ပူၤလဲၤလဲၤလီၤ. လၢပျၢၤလၢညါန့ၣ် ပှၤဟးလၢခီၣ်အါအါ, အဃိန့ၣ် သုသ့ၣ်ဒီဒိၣ်ဖုသၢဂၤနာ်က့ဒုး နလဲၤဝဲလၢခီၣ်ဖးန့ၣ်လီၤ. အသုသ့ၣ်န့ၣ်လဲၤ လဲၤ လဲၤတၢ်ထီၣ်ဘးယဲၢ်သီကျဲန့ၣ် ပှၤခိၣ်ပၢၢ်ထီၣ်တၢ်ပှၤတဝီဖးဒိၣ်တဖျၢၣ်နၤ, တဝီဖးဒိၣ်တဖျၢၣ်န့ၣ် ကဘၣ်လၢဖျၢၣ်နီၤ, ပှၤ 50 60 ညါက့ တဝီဖးဒိၣ်တဖျၢၣ်က့နၤ. တဘျီန့ၣ် ပှၤဒူဖိတဝီဖိထံၣ်ဒီး တဘျီ နံၤလၢဂ့ၤ ဒိၣ်ဖုနံၤလၢဂ့ၤ, ပပပပဒီးသုပာ်အၢထီၣ်ကျဲဖဲလဲၣ်တဘိလဲၣ်. ခိၣ်ဖုရူမုၢ်ခုမုၢ်ကၤဒီး တၢ်ဆိကမိၣ်တၢ်ဆိကဘၢတၢ်ကဘှံးတၢ်ကဘီပှ့ၢ်သုသုဟဲဖျီၣ်ဒီးတၢ်ဒိၣ်ဖု လ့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  ပှၤပှၤလဲၤကိးအိၣ်ဘှံးအိၣ်သါန့ၣ်, အဝဲလဲၤအိၣ်ဘှံးအိၣ်သါလၢပှၤဒၢးဖဲန့ၣ်တဖျၢၣ်န့ၣ်, အတၢ်တဲအီၤဒိၣ်ဖုဧၢ, တမံၤဂ့ၤတမံၤဂ့ၤဒုး ဝဲသၢဂၤန့ၣ် လၢပဒူပတဝီန့ၣ် ပလီၤဘၣ်တၢ်ကီတၢ်ခဲတၢ်နးတၢ်ဖှီၣ်အံၤန့ၣ် ဒိၣ်ဖုဧၢ ယကသံကွၢ်သုတ့ၢ်ဘၣ်ဃးလၢ မိၤဆိဖးဒိၣ်ဖးသူၣ်ဂဲၤန့ၣ် မ့ၢ်အတဝီတၢ်ဖျၢၣ်လီၤဧါ. တၢ်ယဟဲဘၣ်လၢညါတဘျီန့ၣ် အတီယံာ်လံက့ ယတိၢ်န့ၢ်တဘၣ်အါလၢၤဘၣ်. မ့ၢ်ယဟဲတဝီန့ၣ် ဘၣ်က့ၤအလီၢ်က့ၤအသ့ၣ်ညါဘၣ်. နတၢ်တဲအီၤဒိၣ်ဖုဧၢ, သုဟဲတဝီဘၣ်လီၤမၢ် ဘၣ်ဃးလၢမိၤဆိဖးဒိၣ်ဖးသူၣ်ဂဲၤန့ၣ် အအိၣ်လီၤမၢ် တဝီတဖျၢၣ်အံၤ, ဒီးနလဲၤလၢတဝီသးပှၢ်ဒီး အတၢ်တဲပျးန့ၣ် တဝီသးပှၢ်န့ၣ် ဟံၣ်ဖဲန့ၣ်ဖဲန့ၣ်န့ၣ်, တဘျီန့ၣ်သုသ့ၣ်ဒီဒိၣ်ဖုသၢဂၤန့ၣ် နီၣ်လွဲဝဲလၢတဝီသးပှၢ်ဒၢးန့ၣ်, လဲၤထံၣ်လိာ်သးဒီးတဝီသးပှၢ်ဃီဒၣ်, ပှၤမုၣ်လိာ်သးဒီးပှၤခိၣ်ပှၤတမှံၤဧၢ, နတၢ်လဲၤထီၣ်တုၤန့ၣ် ဟံးဆူကွၢ်မဲာ်လိာ်သးန့ၣ်, ဆ့ၣ်နီၤတၢၣ်ပီၣ်တၢၣ်ပီတဲ တၢ်ဂ့ၢ်တၢ်ကျိၤန့ၣ်, တဲတၢ်တဘျီဖိဒီးတဝီသးပှၢ်အမါန့ၣ် တမုာ်ဘၣ်ဖီၣ်မ့ၤဖီၣ်ထံန့ၣ်, ဖီၣ်ဖီၣ်မ့ၤထံဃဲၤဃဲၤန့ၣ် လဲၤဝးလီၤဝဲလၢ အဒၢးဖးလဲၣ်န့ၣ် ဆီကပိာ်ပူၤန့ၣ် ထးအၢထီၣ်ဝဲ ကြံးလီၤဝဲဆီဖါကီၢ်ဖဲန့ၣ်ခံဘ့ၣ် ဝံၣ်သံဝဲဃဲၤဃဲၤပှၤ, နီၢ်ပဃိလီၤပကူးကးပာ်ဖီၣ်တ့ၢ်အီၤတၢ်ခါန့ၣ်, တဝီသးပှၢ်ကၢ်ဖျဲၣ်ဒိၣ်ဖု, နသုတဲလၢသုဒူသဝီအဂ့ၢ်ကျိၤန့ၣ်, တဲပျးနၤယၤတစဲးကွဲးဖိ, တၢ်ဒိၣ်ဖုဧၢ, လၢပဒူပတဝီန့ၣ်, တၢ်လၢမုၢ်ထီၣ်တပၤတၢ်ဘၣ်သၢသီကျဲန့ၣ် ခံသီသၢသီကျဲခီန့ၣ် အိၣ်ဒီးပှၤဖးဒိၣ်တဘ့ၣ် ပှၤကိးမံၤကိးသၣ်ဝဲလၢပှၤဖးဂီၤ, ပှၤဂၤတဘ့ၣ်န့ၣ် ပှၤဒုးဝဲလၢမိၤဆိဖးဆိန့ၣ်, တၢ်ရူးအိၣ်ဒီးလၢပတဝီန့ၣ် မိၤဆိအိၣ်ဒီးသၢဂၤက့ မိၤဆိဘှံးမဲာ်သၢဂၤန့ၣ်, တကကွၢ်ဃီဒီးတမ့ၢ်လၢသုသ့ၣ်ကျီကျါန့ၣ် ထူၣ်ဘီကၢ်ကျၢထဲထဲန့ၣ်ယဲက့ဘၣ်, ဘၣ်ဆၣ်နာ်က့ဒီး နပှၤကညီလၢနးလီၤသးဘူၣ်, ပှၤတဲမၤမၤလီၤပှၤဖးဂီၤန့ၣ်လွဲတဂ့ၤ, ပှၤဖးဂီၤန့ၣ်လွဲတဂ့ၤ သုသ့ၣ်န့ၣ် နၢ်ပူၤနၢ်တ့မ့ၢ်အိၣ်ဖျဲၣ်သ့ၣ်ညါဘၣ်, လွဲန့ၣ်လီၤမၢ်ခံနွံလံ, အဖိအမါဃီဒီးဟဲမၤကိၢ်မၤဂီၤလၢတဝီသးပှၢ်, ကကွၢ်တဘျီတၢ်တဲအီၤဒိၣ်ဖု, မၤဒီးတဝီသးပှၢ်ယံာ်ယံာ်ဒုး ဒွးဘၣ်တၢ်ဃီ တဘျီတၢ်တဲအီၤဒိၣ်ဖု, လိၣ်ဘၣ်ကိၢ်ဘၣ်ဂီၤဘၣ် တၢ်ကါန့ၣ်အမျိုးန့ၣ် ဝဲလၢပဒူပတဝီလၢညါန့ၣ်ဒုး နဒ်သိးပှၤလၢအအီၣ်ပှၤကညီသ့ၣ်ဒုးအိၣ်က့ၤ, အဃိန့ၣ် လၢပတဝီပူၤန့ၣ် အိၣ်ဒီးမိၤဆိဖးသူၣ်ဂဲၤတဂၤ, မိၤဆိဖးသူၣ်ဂဲၤန့ၣ် ကမၢဘၣ်တဘျုးဘျီညါက့ၤ တၢ်တဲဒိၣ်ဖု, အတၢ်သ့တၢ်ဘၣ်ဒုး နတထံၣ်ဘၣ်တပူညါက့ၤ, ပှၤဖးန့ၣ်ဘၣ်ဃးလၢကျိကွၢ်နခးကျဲ, ကွၢ်နခးကဲတဲဝဲ ဘၣ်ဃးလၢဃဲၣ်န့ၣ် ကွၢ်နကျီကဲ, ပှၤတဂၤန့ၣ် ဘၣ်ဃးလၢပှၤပံပှၤကျၢၤဒုးဖးန့ၣ်လီၤ. ဘီၣ်သိၣ်ဒီဒုဝံဒီဒု တၢ်ဒိၣ်ဒီဒုဝံဒီဒု ထီၣ်တံၢ်ဒီဒုဝံဒီဒုလီၤ တၢ်သူဒီဒုဝံဒီဒုလီၤ. ပှၤတဂၤန့ၣ် ပှၤဂံၢ်ဆူၣ်ဘါဆူၣ် နဃိန့ၣ်တၢ်တဲဒိၣ်ဖုဧၢ, နာ်က့ပှၤတဂၤန့ၣ်ဒုး နမၢအီၤဒုး မ့ၢ်ဘၣ်ဃးလၢစုဘူခီၣ်လဲဒုး တဟံးဝဲနီတဘျီဘၣ်. နမၢအီၤန့ၣ်တဟံးဝဲဘၣ်. ဘၣ်ဆၣ်နာ်က့န့ၣ် ပှၤဖးန့ၣ်ဘိမုၣ်တစဲတစဲ နဘၣ်ကွဲအီၤဒ်သိးလၢကသူဟီၣ်ဘီၣ်သ့ၣ်မ့ၢ်နၢၤန့ၣ်, အဝဲန့ၣ်မၤစၢၤနၤဆ့ၣ်မုၢ်ယွ့လီၤ နဟ့ၣ်အလုၢ်အပှ့ၤလၢအဂၤတလီၤကီဝဲဘၣ်ပှၤဖးန့ၣ်. ဒီးတၢ်တဲဒိၣ်ဖုဧၢ မ့ၢ်ကန့ၣ်ဝံသးစူၤကျဲၤစၢၤဝဲတထံၣ်, လၢပဒူပတဝီဒီး ပှၤပှၤသးသမူသၢဖျၢၣ်ညါဒုး ပှၤနးတပှၢ်လီၤ ဒီးဒံၣ်ဆံးဖၢဆၣ်ယါန့ၣ်, တၢ်တဲဒိၣ်ဖု နဘၣ်ဆၢနီတမံၤဘၣ်ကဲ, ဒီးတမံၤဂ့ၤတမံၤဂ့ၤဒီးမ့ၢ်အိၣ်ကီဒီးယၤဖဲတနၤမးနီၤ, လၢခဲဂီၢ်မး, အဃိန့ၣ်ဒီး ယကလဲၤကနၤလၢ မိၤဆိဖါသူၣ်ဂဲၤအိၣ်, တဘျီန့ၣ်သုသ့ၣ်န့ၣ် မ့ၢ်အိၣ်ကီဝဲသဝီသးပှၢ် တၢ်နီၢ်မုၢ်ဘၣ်အီၣ်မ့ၤအီထံန့ၣ် အီၣ်မ့ၤအီထံဃဲဃဲဝံၤန့ၣ် လၢဂီၤခီန့ၣ် မၤအီၣ်မၤအီဝံၤန့ၣ် စံၣ်လီၤဒီးလဲၤ ပျးတဝီသးပှၢ်ခံန့ၣ် လဲၤတုၤလၢ မိၤဆိဖးဒိၣ်ဖါသူၣ်ဂဲၤဒီးန့ၣ် တဝီသးပှၢ်ကိး အၢ ဖိဒိၣ်, အၢ ဖိဒိၣ်, လၢဒၢးပူၤန့ၣ်တၢ်ကလုၢ်သီၣ်နၤဧၢ, မ့ၢ်မတၤတဂၤဟဲသးဒီးကီၢ်လၢယဟံၣ်ခီၣ်ထံးလၢကီၢ်လၢသီတဂၤလဲၣ်, အ့ဟ့, ပှၤမ့ၢ်ဘၣ်လၢမံဘၣ်ဖၢဒီး အအါဟဲသးဒီးမၤကီၢ်လၢဒၢးကီၢ်ထံးယါလီၤ, ဖိဒိၣ်, တဝီသးပှၢ် အ့ တဝီသးပှၢ် အ့ အ့, ဝံသးစူၤဖါတံၢ် ဝံသးစူၤအအါဆိကမိၣ်သးလၢမတၤတဂၤလဲၤဒီး အအါမၤတကဲးလၢကဒူနၤ ဟဲ ဟဲထီၣ် ဟဲထီၣ်, ပှၤ တဘျီန့ၣ်ပှၤလဲၤထီၣ်တၢ်အုးလၢမိၤဆိဖးဒိၣ်ဖါသူၣ်ဂဲၤဒီးန့ၣ်, နမိၤဆိဖးဒိၣ်ဖါသူၣ်ဂဲၤထံၣ်လၢပှၤတမှံၤသၢဂၤနၤ, တၢ်ဒီးဖျီ good morning ဟဲ good morning လဲၣ် ဂီၤလၢဂ့ၤတံၢ် ပှိၢ်ပှိၢ်ပှိၢ်ဒီးသုမၤဂီၤတၢ်လံ, သုအိၣ်ဖျီ တဲပျးလီၤသးအိၣ်လီၤအိၣ်ကျဲဝံၤန့ၣ်, တဲဒၣ်ယၤခီ ယၤခီ ပှၤမ့မ့ၢ်လၢ အသုသ့ၣ်သၢဂၤန့ၣ် ကွၢ်ဝဲ မိၤဆိဖးဒိၣ်ဖါသူၣ်ဂဲၤဒီးဒုးဘီၣ်သိၣ်ဘ့ၣ်ဒီးအိၣ်က့ၤ, ထီၣ်တံၢ်ခိၣ်သးခံ ထီၣ်မံခိၣ်သးခံ ဘီၣ်သိၣ်ခိၣ်ကိဒီးအိၣ်က့ၤ, ပှၤဆၣ်ဖိကီၢ်ဖိလၢအဒူအကိၢ်အဒူအကိၢ်န့ၣ် ဖးပျဲၢ်ကျးလီၤဝဲလၢအဒၢးမဲာ်ညါသ့ၣ် အဒၢးကပၤသ့ၣ်, ပှၤပာ်ဝဲဒီးတၢ်ခိၣ်ကိတဘျုးခိၣ်ကိညါနၤဧၢ ဘၣ်ဃးလၢတၢ်ဒူတၢ်ကိၢ်န့ၣ် နတဘျီန့ၣ် ပှၤဃ့တၢ်မၤစၢၤလၢန့ၣ်, မိၤဆိဖးဒိၣ်ဖါသူၣ်ဂဲၤဖူလီၤခါဆူၣ်, ဖါတံၢ်, ဘၣ်ဆၣ်နီတမံၤဝဲလဲၣ်, တၢ်တရၢန့ၣ် ထးမဒါအံစံးပြဲးလဲၣ်, ကဘၣ်တိၢ်လၢယၤ ကဘၣ်တိၢ်လၢယၤ, ပှၤတဂၤန့ၣ်ခီဒုးဘၣ်ဃးလၢတၢ်အူတၢ်ပီဒုး နတကျၢဝဲက့ၤဘၣ်နၤ, ကျၢခံဖျၢၣ်သၢဖျၢၣ်တကုလၢ်က့ၤလီၤ. ကျၢဖဲန့ၣ်တဂၤအဂီၢ် တစဲးဖိတမှဲးဖိကန့ၣ်မး ဘၣ်ဆၣ်သနာ်က့ဒီးပှၤကညီန့ၣ် အိၣ်ဒီးတနီၤက့ၤ, လၢနကျၢတၢ်တကဲးန့ၣ် ပှၤတဲဖုတထံၣ်န့ၣ် ကျၢခဲလၢာ်, ဘၣ်ဆၣ်သနာ်က့တနီၤနီၤန့ၣ် ပှၤအိၣ်ကဒီးတနီၤက့ၤလၢ အဝဲမီတၢ်အအံၣ်တၢ်ကန့ၣ်မးလီၤ. ဒ်သိးလၢမိၤဆိဖးဒိၣ်ဖါသူၣ်ဂဲၤအီၤန့ၣ်တမံၤ, အဖါန့ၣ် ပှၤပြိန့ၢ်အူန့ၢ်ကဒီးက့ၤ ဒီးအူတပှၢ်ဒီးပြိတပှၢ်ဒီးန့ၣ် ပှၤနာ်အီၤက့ၤလီၤ. တဘျီန့ၣ်နကနၣ်ပှၤ နၢ်ဂီၤခီန့ၣ် ကးတၢ်ထီၣ်ဝဲကျိဖဲန့ၣ် ဃဲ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 ဝံၤန့ၣ်, နသုသ့ၣ်န့ၣ်ပှၤ နပီထီၣ်လီၤသးခံဒီးဟဲက့ၤဝဲနၤ မိၤဆိဖးဒိၣ်ဖါသူၣ်ဂဲၤန့ၣ် ဟဲက့ၤပျၢ်ဝဲဒၣ် ဖါတံၢ်သၢဂၤန့ၣ်အခံန့ၣ်, ပှၤဟဲက့ၤ ဟဲက့ၤ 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 မ့ၢ်တဲလၢဖုၣ်န့ၣ် ပှၤဟဲက့ၤဝဲတုၤလၢအသုသ့ၣ်အဒူအတဝီနၤ, ဟဲက့ၤဝဲတၢ်အုးလၢအသုသ့ၣ်အဒူအတဝီန့ၣ်, ပှၤလၢန့ၣ်သၢဂၤန့ၣ် က့ၤထီၣ်တၢ်အုးလၢတဝီသးပှၢ်ဟံၣ်ပူၤန့ၣ် ဝဲဒိၣ်ဖုတဝီသးပှၢ်ဧၢ, ဟဲက့ၤကိးန့ၢ်နၤမိၤဆိဖါသူၣ်ဂဲၤန့ၣ်နၤဧၢ, ပှၤဒူဖိတဝီဖိတဝီသးပှၢ်သ့ၣ်ညါမး, နပှၤကွၢ်ဟံးမးမိၤဆိဖးဒိၣ်ဖါသူၣ်ဂဲၤတဂၤတဂၤန့ၣ်, မိၤဆိဖးဒိၣ်ဖါသူၣ်ဂဲၤဒုးဒိၣ်ပိာ်ခွါဖးဒိၣ်ဖးထီ လိၤဒုးကွ့လ့ကံၣ်ဃ့ဒီဂၤက့ၤလီၤ. ပှၤကွၢ်ဒုးဒိၣ်ပိာ်ခွါထီၣ်ထီၣ်မီၢ်မီၢ်ဒီးကျိဖးထီဖဲန့ၣ်တကျီၢ် ပဲပျိၢ်ပှၢ်ဟုးဖဲန့ၣ်တကျီၢ်န့ၣ် ပှၤစံၣ်ကၠီယံၤနၤဧၢ, ပှၤကွၢ်ပှၤတဂၤဝ့ၢ် မၢရၤလ့ ခါဆူၣ်အိၣ်တပြဲး, တဘျီန့ၣ် နတဝီသးပှၢ်န့ၣ် အါတၢ်တဲဖျဲၣ်, အိၣ်ဆူၣ်အိၣ်ချ့ဖိဒိၣ် ပှၤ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  စံးဘျုးစံးဖှိၣ်နၤတဆံးဘၣ်, လၢနဟဲမၤစၢၤပှၤန့ၣ်, တၢ်တဲဖါတံၢ်, တၢ်စံးဘျုးစံးဖှိၣ်န့ၣ် စံးဘျုးစံးဖှိၣ်လၢခံ ပှၤတၢ်တဲဖျဲၣ်ဖါတံၢ်, အဝဲဒုးဟဲတၢ်အုးလၢနဒူနတဝီကဒုး နဘၣ်ဂံၢ်လီၤခံတစဲးဖိနၤ, တၢ်တဲဖိဒိၣ်ဂံၢ်လီၤခံဝဲသ့, ပှၤဆ့ၣ်နီၤတဲသကိးတၢ်ဖဲန့ၣ်ဝဲန့ၣ်, မ့မ့ၢ်လၢတဝီသးပှၢ်မါန့ၣ် ဖးပျဲၢ်ဝါလီၤလၢဒၢးဖီလာ်န့ၣ် ကရံးဒီးဝဲဆီမိၢ်ဖဲန့ၣ်သၢဘ့ၣ်, ဖီအီၣ်တၢ်နကနၣ်လၢမုၢ်ဘၣ်မ့ၢ်အီထံတထံၣ်န့ၣ်, နဒၣ်လၢနတဂၤပှၤအီၣ်တၢ်ဆူၣ်ဝဲဒိၣ်ထီၣ်သီအီၣ်တၢ်ပ့ၢ်ဝဲတဂၤန့ၣ်, ဖးပျဲၢ်မ့ၢ်တကပၤတၢ်တဲဝဲအီၣ်ဝဲတဂၤဘူၣ်လၢာ်လီၤဟါနၤဧၢ, တလီၤဆီဒီးယၤက့ၤဘၣ်, တၢ်နုၢ်ထံဒီးလွံၢ်ဘ့ၣ်န့ၣ် အဝဲစံၣ်ဘီလီၤတဂၤန့ၣ် အီၣ်ကျါ, ဖးန့ၢ်အီၣ်တၢ်တလီၤဆီဒီးဖိဘၣ်, ဖးပျဲၢ်ဆဲးနီၤလီၤန့ၣ် ကရံးဒီးမံၤန့ၣ် ကရံး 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 ကရံး, ပှၤဒူဖိတဝီဖိတဝီသးပှၢ်သ့ၣ်ကွၢ်ဒီး ဝဲသံသူၣ်က့ၤ, ပှၤတဂၤအီၣ်တၢ်ဆူးရၤလံ, ဟဲအိၣ်ဖျဲၣ်နၤ 3 သီလံနဖီၣ်လၢာ်ဝဲယဲ, ဖးပျဲၢ်န့ၣ် အီၣ်အီၣ်တုၤလၢဟၢဖၢကးကျဲတထံၣ်န့ၣ်, ဆ့ၣ်နီၤခဲမဲဖးဒီးနီၢ်မီၢ်ကွ့လၢဖဲန့ၣ်တကွ့, ဆ့ၣ်နီၤခဲမဲဃဲဃၢၤနၤ, ကဲ, ဖါတံၢ် ကဲနတဲပျးဘၣ်ဃးလၢ ပှၤဖးဂီၤတဘ့ၣ်န့ၣ် အဂ့ၢ်အကျိၤတစဲငွဲဖိ, တၢ်တဲဖိဒိၣ်ဧၢ, ဘၣ်ဃးလၢပှၤဖးဂီၤတဘ့ၣ်န့ၣ်, ပှၤဒုးဝဲလၢ မိၢ်ကၠိပၢ်ကၠိလံ, ပှၤလဲၤန့ၣ်ပှၤသံ, ပှၤလဲၤန့ၣ်ပှၤလီၤမၢ်, ပှၤလဲၤန့ၣ်ပှၤတဟဲက့ၤဘၣ်နီတဂၤလၢၤဘၣ်, လၢဖံကၠိဖုကၠိလံ, ထီၣ်ထီၣ်လၢပှၤသၢဂၤန့ၣ်, မ့ၢ်အလဲၤမၤပလုၢ်အဒုးသ့ၣ်ညါက့ၤဘၣ် နတဘျီန့ၣ်, မိၢ်ဆိဖးဒိၣ်ဖးသူၣ်ဂဲၤဒီး တၢ်တဲဖါတံၢ်, ဘၣ်ဆၢနီတမံၤဘၣ်, တမံၤဂ့ၤတမံၤဂ့ၤဒုးလၢယၤလၢယၤ, အပၢ်, ကဲတၢ်တဲဖါတံၢ်ဧၢ, တမံၤဂ့ၤတမံၤဂ့ၤန့ၣ် ကဲမၤကဲအံၤ, အဝဲတၢ်ဆၢကတီၢ်ဒံးဖးအညါ နဃုန့ၢ်ဘၣ်ဃးလၢပှၤဒူဖိတဝီဖိလၢကပျဲယၤကျဲနီၤသၢဂၤ, ကပျဲယၤကျဲန့ၣ် မၤအါဂၤဘၣ်မၤသၢဂၤလီၤ. အဃိန့ၣ် ကွၢ်လၢသုသ့ၣ်န့ၣ် ကဲမိၢ်ဆိဟးလံာ်ဟးလီၤလၢပှၢ်ပူၤန့ၣ် လၢကလဲၤပျဲယၤကျဲအဂီၢ်လီၤ. အဃိန့ၣ်ဒီး ပှၤဖးပျဲၢ်အီၣ်ဒၢးလီၤတၢ်ဖးန့ၢ်နၤဧၢ, တဘျီန့ၣ် ကဲမုၢ်ဂၤ, ပှၤတမံၤတမံၤဒ်ဟဲဘၣ်လၢနဟံၣ်နဃီကၢ်ဒုး ပှၤဘၣ်မ့ၢ်အီၣ်နၤတစဲးဖိနၤ, ပှၤအါနၢ်အီၤဒီး အဲၣ်ဒိးတဲမုၢ်ဂၤဧၢ ယကမၤနသံတပီၤ, တဘျီန့ၣ် ပှၤမၤန့ၢ်အီၤသံဖဲန့ၣ်တပီၤ, ပှၤပာ်လဲၤဃုန့ၢ်ပှၤမိၢ်ဆိဖဲန့ၣ် ဘၣ်က့ၤဒီးသၢဂၤ, မိၢ်ဆိတရၢန့ၣ်ခီဒုး ဒ်သိးလၢနီၤ ပှၤဖးဂီၤတဘ့ၣ်န့ၣ်ခီဒုး လဲၤဒုးတလဲၤဘၣ်ဝဲနီတဘျီယံၤဘၣ် ဘၣ်ဆၣ်သနာ်က့ခီန့ၣ်နီၤ အတၢ်အိၣ်တၢ်လီၢ်တၢ်ကျဲန့ၣ် သုသ့ၣ်သၢဂၤန့ၣ်ခီဒုးထံၣ်ဝဲနၤဧၢ, တဘျီန့ၣ် အိၣ်ဝဲဒၣ်န့ၣ်တုၤလၢမုၢ်ဂီၤသီတဂီၤန့ၣ် တုၤလၢမုၢ်ဂီၤသီတဂီၤ ကိးဝဲထီၣ်လိာ်သးခဲလၢာ်ခဲဆ့ ဝံၤဂၤဒီးမိၢ်ဆိဖးသူၣ်ဂဲၤတဂၤန့ၣ် ဝံထီၣ်ဝဲပှၤသံတပီၤ, ကၠီထီၣ်ဝဲဟုဘ့ၣ်ဟုသးကျိဖိဝၣ်ဖိတလွဲ ဖးပျဲၢ်လွဲ, လွဲလွဲပျဲမိၢ်ဆိဖဲန့ၣ်သၢဂၤန့ၣ်ခံန့ၣ်, နလွဲတဲလွဲတဲနၤန့ၣ်, တပျ့ၤတပျ့ၤတၢ်ထီၣ်ဘးသၢသီကျဲန့ၣ် လဲၤဝဲတၢ်အုၣ်သီဝါနၤ ပၢ်တုၤလၢလဲၤယီၢ်လီၤဝဲပှၢ်ဖးဒိၣ်တဘ့ၣ်န့ၣ် ကဒုတဘျီန့ၣ် သုသ့ၣ်သၢဂၤန့ၣ် ပတုာ်ရီၤနၤ မ့ၢ်လၢမိၢ်ဆိဖးဒိၣ်ဖးသူၣ်ဂဲၤန့ၣ်, ကွၢ်လီၤအစုအခီၣ်န့ၣ် အထိၣ်ကံၢ်ထီၣ်မးတဖျၢၣ်ဒိၣ်တဖျၢၣ်နၤ, ဘိၣ်ဖါတံၢ်, ဒီးပှၢ်တဘ့ၣ်ဒီးဖဲလဲၣ်, ဒီးမ့ၢ်အဒူအကိးရၤလံ, ဟဲယီၢ်လီၤအကဒုဖီလာ်ဒ်လီၤဒီး တနုာ်လီၤလၢအလီၢ်ကဝီၤပူၤဒီး ဒီးထိၣ်ကံၢ်ထီၣ်မးတဘၢဘၢညါဒုး ပှၢ်ပှၢ်ဘၣ်ဒီးပှၢ်တဘ့ၣ်ဒီးအကၠီကဆူနၤ, လၢန့ၣ်သၢဂၤပျံၤတၢ် ဟ့ ဖိဒိၣ်, ဟဲပျးနၤတုၤဘၣ်လံအသၢ, တမံၤဂ့ၤတမံၤဂ့ၤ ဘၣ်က့ၤလၢအသၢနၤဖိဒိၣ်, အလါတၢ်တီဖါတံၢ် သုပျံၤမူသူဒီးကန့ၣ်ဒ်လဲၣ်, သုတထံၣ်ဘၣ်ကပျးလီၤတၢ်စိတၢ်ကမီၤဒ်ဒီး သုပျံၤထုးပသံတၢ်တဘၢဘၢန့ၣ်ဒ်, သုသၢဂၤဒ်, သုနာ်အီၤယၤတဘူၣ်ဝဲ, သုသၢဂၤအံၤ, ဟဲ, ပျဲထံၣ် ပျဲထံၣ်, ကဃ့တၢ်ခွဲးတၢ်ယာ်လၢထံကစၢ်ကီၢ်ကစၢ်တထံၣ်, တဘျီန့ၣ် အမိၢ်ဆိဖးဒိၣ်ဖးသူၣ်ဂဲၤန့ၣ် ဖးပျဲၢ်ဒဲးလီၤဝဲသံဖဲန့ၣ်တခွး မၤထီၣ်ဝဲမ့ၢ်ခိၣ်ထံခိၣ် ပှၢ်ဆီလီၤဝဲမ့ၢ်ဒၢးပနဲဝံၤန့ၣ်, ဖးပျဲၢ်ထုကဖၣ်သးကမဲာ်နၤကဲ, ထံကစၢ်ကီၢ်ကစၢ်ဧၢ, ဖံဖးဒိၣ်ဖုဖးဒိၣ်, အအံၤန့ၣ်, ယဟဲလၢသုတၢ်လီၢ်တၢ်ကျဲအံၤန့ၣ် ယကယီၢ်လီၤလီၤ, ဒီးဟ့ၣ်ဘၣ်ယၤခွဲးတက့ၢ်, ဒီးတမ့ၢ်လၢယဟဲအၢသီဟဲခးအီၤတၢ်ဖိတၢ်လံၤတၢ်ဖိသူဖိဃာ် ဟဲဃုဒုၣ်ဃုဒါဃုတၢ်အၢတၢ်သီတမံၤဘၣ် ယဟဲန့ၣ် ယကဃုက့ၤပှၤကညီသၢဂၤန့ၣ်လီၤ, မ့ၢ်အလီၤမၢ် မ့ၢ်အသံအသ့ၣ်ညါဘၣ်, မ့မ့ၢ်လၢအသံတခီဒီးကသံဝဲ, မ့မ့ၢ်လၢအမူတခီဒီး မ့ၢ်တဟဲဘၣ်ဒီး ကဲထီၣ်လၢတၢ်ဒဲးဘး အဃိဒီးတမံၤဂ့ၤတမံၤဂ့ၤဒုး နီၢ်ဝံသးစူၤဟ့ၣ်ဘၣ်ယၤခွဲးထံ, အဖးပျဲၢ်ထုကဖၣ်သးကမဲာ်တၢ်ဝံၤန့ၣ်, ကလံၤန့ၣ်ဟဲအူညါ တၢ်ကသွံလီၤထံၣ်ဃီန့ၣ်, မ့မ့ၢ်လၢဖါတံၢ်မိၤဆိလၢအဝဲသၢဂၤန့ၣ် ပှ့ၢ်ပြံမဲာ်အၢ, ဖီၣ်ဟုကြံလီၤသးအိၣ်ဃိဒိၣ်, ပှၢ်ကနီၤနီၤကစုာ်စုာ်နၤဧၢ, မ့ၢ်လၢမိၤဆိဖးဒိၣ်ဖးသူၣ်ဂ့ၤန့ၣ် နတၢ်ကထံၣ်ဘၣ်နီတဘျီဘၣ်နၤဧၢ, အဖးပျဲၢ်ဖုမးဆၢဖုနၤ, မနုၤလဲၣ်နၤ, တၢ်ကသွံန့ၣ်လီၤတဘ့ၣ်အဖိဒီး, တၢ်လီၤမၢ်နၤ, တၢ်အုးလၢတၢ်လီၤမၢ်ဒီး ဖးပျဲၢ်ကွၢ်လီၤဖဲန့ၣ် အဝဲထုကဖၣ်သးကမဲာ်တီၣ်ဒီးတၢ်ခိၣ်တၢ်နၢ်လီၤဒီးန့ၣ် မ့ၢ်မ့ၢ်ဖိထံဖိမ့ၢ်သံမ့ၢ်မ့ၢ်သ့ၣ်ညါဘၣ်တၢ်လီၤမၢ်လၢကျါန့ၣ် အတဘျီန့ၣ် မိၤဆိဖးဒိၣ်ဖးသူၣ်ဂဲၤဃီဒုးတယာ်ဝဲအခီပညီတဘၣ်ယံၤဘၣ် ဝဲတဂၤန့ၣ်, တၢ်ဒီးဖါတံၢ် တမံၤဂ့ၤတမံၤဂ့ၤဒုးကဲ ကဲထီၣ်လံ OK ကနၤ very good လီၤ ဝးလီၤတခီ, အသုသ့ၣ်န့ၣ်, ယီၢ်လီၤဝဲပှၢ်ဖးဂီၤတဘ့ၣ်န့ၣ်အပူၤန့ၣ်, နတုၤလၢလဲၤလီၤဖဲန့ၣ်ခံခါဒီးသၢခါလဲၣ်, ပှၤ, ကလံၤန့ၣ်ဟဲတဲဘၣ်ဝဲအသုသ့ၣ်န့ၣ် လဲၤမၤချံချံ ချံချံန့ၣ် တၢ်ဂၢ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 ၢ်နၤဧၢ ပှၤဘၣ်ဃးလၢမိၤဆိဖးဒိၣ်ဖးသူၣ်ဂဲၤဒုးပျံၤတၢ်နီတမံၤယံၤဘၣ်, အသုသ့ၣ်န့ၣ် လဲၤ, လွဲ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 န့ၣ် ပှၤထံၣ်ဝဲဒိၣ်ထိၣ်ဖိလံၣ်ဖိလံၣ်လူၤနိဃဲတၢ်ဟိတၢ်ဃီန့ၣ်, အဝဲထံၣ်ဝဲဖဲန့ၣ်နီၤ တၢ်ကပိာ်ကပၤန့ၣ် အတၢ်ကွၢ်တဘျီတဘျီ အဝဲသ့ၣ်သၢဂၤန့ၣ် လွံၢ်ဂၤန့ၣ် တခးဝဲက့ၤဘၣ်နၤဧၢ, အဒ်သိးလၢမိၤဆိဖးဒိၣ်ဖါသူၣ်ဂဲၤဒ် နပှၤတဂၤန့ၣ် အသံစၢ်ဖးတီၢ်ညါနၤ, နီၤ တၢ်ဆါကွၢ်ဒ်သိးလၢဆၣ်ဖိကီၢ်ဖိသ့ၣ်တခါဘၣ်, အဖါပျဲၢ်န့ၣ် လွဲလွဲလွဲတၢ်န့ၣ် ကဘၣ်လၢမုၢ်ဘၣ်လီၤန့ၣ် ပှၤလွဲဝဲတၢ်န့ၣ် ဖျိဖးညါက့ၤ, ဘျီဒီး အဝဲလဲၤတိၢ်ဝဲလၢ တၢ်လီၢ်လီၤပၢၤတကွဲးနၤ, ပှၤသ့ၣ်ဒိၣ်ကျိၤသွါဒီးအိၣ်က့ၤ သ့ၣ်ဖိဝၣ်ဖိဒီးအိၣ်က့ၤနၤ, တၢ်မ့ၢ်သးတၢ်လီၢ်တကွဲးန့ၣ်ခီဒ်တမ့ၢ်ဒ်သိးလၢမီပူၤဘၣ်, ဘၣ်ဆၣ်နာ်က့န့ၣ် ဆၣ်ဖိကီၢ်ဖိ အကျိၤဒ်အိၣ်ဝးဝးလီၤ. ဟ့, တၢ်ဒီးဖါတံၢ်ဧၢ, တမံၤဂ့ၤတမံၤဂ့ၤဒီး ပကဘၣ်ထီၣ်တ့ဒဲဖိကၠီၤဖဲလီၤ. ကဲ, မၤယံာ်မၤနီၢ်သးလၢတဂ့ၤ. တဘျီန့ၣ်အသုသ့ၣ်န့ၣ် ပှၤကျီန့ၢ်ဝဲသ့ၣ်ဖိဝၣ်ဖိန့ၣ် ထီၣ်တ့ဝဲဒဲဖိကၠီၤန့ၣ်, နီၢ်မ့ၢ်တွံၢ်ထီၣ်ဝဲအကဲလီၤဝဲဒီးပျံၤမုၢ်အသ့ၣ်ညါဘၣ်. တ့တ့ဝဲန့ၣ် ကဲထီၣ်မးဒဲဖိကၠီၤဖိတဖျၢၣ် လၢအိၣ်ဝဲလွံၢ်ဂၤန့ၣ် ကျၢၤလံကျၢၤလီၤ မံကျၢၤလံမံကျၢၤလီၤန့ၣ် လဲၤဒံးပာ်ဝဲထံဖိနိဖိဃဲဃဲ ပှၤမၤအီၣ်မၤအီတၢ်ဃဲဃဲဝံၤန့ၣ် နသုသ့ၣ်န့ၣ်ထီၣ်ဝဲလၢသ့ၣ်ခံနၤ, ထီၣ်ဝဲတုၤလၢသ့ၣ်ခံန့ၣ်အိၣ်ဃိဒိၣ်, အဘျီန့ၣ် နသုသ့ၣ်န့ၣ်အိၣ်ဟးဂဲၤမုၢ်န့ၣ်တုၤလၢ မုၢ်ဟါလီၤကဒၢဒၢကဒၢဒၢန့ၣ်, တၢ်ခိၣ်တၢ်ဃၢၤန့ၣ် ပှၤ ဆၣ်ဖိကီၢ်ဖိန့ၣ်အိၣ်ညါမၤဘှ့ၣ်ယုၢ် ကလၢ်နီၤဒ်သိးဒီးလၢ မိၤဆိဖးဒိၣ်ဖါသူၣ်ဂဲၤဂီၤဒုး ပှၤဝၤတဂၤန့ၣ်ဒုး နတချုးထီၣ်သ့ၣ်ခံဘၣ်န့ၣ် ဖါပျဲၢ်ထုကဖၣ်သးကမဲာ် ပှၤရူးလီၤတၢ်အူတၢ်ပီ ပှၤဆါလီၤဝဲစံကွီၤကၢ်နးက့ၤနၤ ဝဲအိၣ်ဝဲသ့ၣ်တခိၣ်န့ၣ်, အနၢ်လီၤသးဘူၣ်ယဲၢ်ဘၣ်ဖးန့ၣ် ပံကၢ်လူဒီး ပှၤနၢ်လီၤသးဖးန့ၣ်လီၤ. ထီၣ်လၢသ့ၣ်ခံန့ၣ်တုၤလၢ မုၢ်ဟါတုာ်မုၢ်ခံလီၤတုာ်တဘျီဃီန့ၣ် သုသ့ၣ်န့ၣ် ကနၣ်ပထိၣ်တပှ့ၤတၢ်လံာ်တပှ့ၤတၢ် တကံ ဒွဲၣ်ဖိမးတပှ့ၤဘၣ် တၢ်ဖိလံၤဖိဃၢ်တၢ်တပှ့ၤတၢ်နီတမံၤဘၣ်န့ၣ်, ပှၤ မိၤဆိဖးဒိၣ်ဖါသူၣ်ဂဲၤတဲဝဲကဲဖါတံၢ်ဧၢ, န့ၣ် တမံၤဂ့ၤတမံၤဂ့ၤဒုး တၢ်မ့ၢ်ဟဲက့ၤမ့ၢ်ဟဲကိးသု သုမ့ၢ်ထံၣ်တၢ်လီၤတိၢ်လီၤဆီတမံၤမံၤန့ၣ် ကတဲသုန့ၣ်လီၤ. စံၣ်လီၤသ့ၣ်ခီၣ်ထံးနီတဂၤတဂ့ၤအီၤ, နၢ်ဟူဧါ, စံၣ်လီၤသ့ၣ်ခီၣ်ထံးနီတဂၤတဂ့ၤ သုစံၣ်လီၤဒ်သုသံလီၤဝဲန့ၣ် မၤစၢၤသုတသ့ဘၣ်. ပှၤတဘျီန့ၣ် သုသ့ၣ်န့ၣ်ခီ ခီဒီးဖဲန့ၣ်တဖၢမီၢ်န့ၣ် လၢယံၤန့ၣ်တၢ်ဟဲတခါနၤ ဟဲညါမး ဖြီဖြါ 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 ဟဲဘူးထီၣ် ဘူးထီၣ် ဘူးထီၣ်, မၤသးလၢကပီၤယါန့ၣ် သ့ၣ်ခီၣ်ထံးကွၢ်လီၤဝဲဖျါက့ၤနီၤ တလိၣ်ဒါမုၢ်ဒါမံမ့ၣ်အူဖးဆါဘၣ်. တၢ်အုးလၢတၢ်ဟဲတုၤသ့ၣ်ခီၣ်ထံး ဖဲန့ၣ်တဘူးတယံၤဒီးသ့ၣ်ခီၣ်ထံးန့ၣ် သုသ့ၣ်သၢဂၤလွံၢ်ဂၤန့ၣ် ကွၢ်လီၤဒံးဖုမၤဆၢဖုတၢ်ထံၣ်လၢပှၤကညီတဂၤနၤဧၢ မၤသးမဲာ်သးနးဒ်တဖျါဘၣ် ကွၢ်လၢအကူအကၤဒုးမၤသး အလီၤဂာ်လၢပှၤဒူဖိတဝီဖိက့ၤနၤဧၢ ဖါတံၢ်သၢဂၤန့ၣ်ကွၢ်လီၤဝဲန့ၣ် နဘၣ်ဆၣ်သနာ်က့ဟီဒုး တတဲတၢ်နီတမံၤဘၣ်. မိၤဆိဖးဒိၣ်ဖါသူၣ်ဂဲၤန့ၣ်ကွၢ်လီၤဝဲဃဲ, မိၤဆိဖးဒိၣ်ဖါသူၣ်ဂဲၤသ့ၣ်ညါဝဲန့ၣ်နီၤ တၢ်လံၣ်တၢ်လီအမိၢ်ပှၢ်, ဖါတံၢ်သၢဂၤန့ၣ်အိၣ်ဃဲ, တဘ့ၣ်အဃိဒီးလၢသ့ၣ်ခီၣ်ထံးဖဲန့ၣ် တၢ်ကလုၢ်ကိးသီနၤဧၢ, အိၣ်ဖါတံၢ်, အိၣ်ဖါတံၢ်, အိၣ်ခွါ, ပၢၢ်ပၢၢ်ပၢၢ် သုမၤလၢသ့ၣ်ဖးထီခံဂီၢ်မၢ်, တမံၤဂ့ၤတမံၤဂ့ၤ ဟဲက့ၤလီၤ ဟဲက့ၤလီၤ ဟဲက့ၤလီၤဂီၤ ဖါတံၢ်ဧၢ, ခွါဧၢ, သုမၤလၢသ့ၣ်ခီၣ်ထံး မၤလၢသ့ၣ်ခီၣ်ထံးဒီးကိးညါတစဲးဖိဒီး သုကဲမတၤဂၤလီၤ ထံၣ်သုကွၢ်သုတဖျါမူဒီးလီၤ. အမိၤဆိဖးဒိၣ်ဖါသူၣ်ဂဲၤကနၣ်လီၤဃဲ ဟ့ၣ်ပှၤတဂၤမ့ၢ်မနုၤလဲၣ်နၤ, နမ့ၢ်လၢဖါတံၢ်သၢဂၤန့ၣ် ခွဲးတ့ၢ်ဝဲဒၣ်ဖိဒိၣ်မိၤဆိဖါသူၣ်ဂဲၤန့ၣ်, ဟ့ၣ်ဖိဒိၣ်ဖိဒိၣ်, ပှၤတဲတၢ်ဂၤလီၤဂာ်လၢအီၣ်ဖီၣ်ကလုၢ်ဘၣ်ဟီလဲၣ်, ပှၤတဲတၢ်တဂၤအံၤလီၤဂာ်မၤသးလၢ အမိၤဆိသၢဂၤတဂၤန့ၣ်အကျါလဲၣ်နၤ, မိၤဆိသၢဂၤန့ၣ်လဲၣ်နၤ. မိၤဆိဖးဒိၣ်ဖါသူၣ်ဂဲၤကွၢ်လီၤမဲာ်တၢ်တီဖါတံၢ် သုလီၢ်ကီသုသံဧါ, သုမ့ၢ်လီၢ်ကီသုသံန့ၣ် က့ၤစံၣ်လီၤခဲတဘျီဃီ သုကထံၣ်ဘၣ်မိၢ်ပှၢ်. အလၢန့ၣ်သၢဂၤပြံမဲာ်လံနၤဧၢ, အပျံၤတၢ်က့ၤနီၤ, လၢလၢသ့ၣ်ခီၣ်ထံးတဂၤန့ၣ် နကိးဒီးကိး, ကိးဒီးကိးနၤ, ကိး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 ဖဲန့ၣ်တဘ့ၣ်အဖိဒီး, အသကိးလၢအဂၤခံဂၤန့ၣ် ဟဲထီၣ်ပှၢ်ကိးအံၤလီၤ. ဝဲဃ့ဝဲတၢ်မၤစၢၤတနီၤဒီး ဃ့ကိးတနီၤဒီးကိး အဒိၣ်ဖုဧၢ, ခွါသ့ၣ်ဧၢ, သုဟဲလူၤက့ၤပှၤဟါဒီး, နပၢ ပၢ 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 ဆိကမိၣ်သးလၢပဟးဖျိးလံဒီး တၢ်အဲၣ်တီမးလၢသုန့ၣ်, ပှၤတၢ်တမီၤမီၤန့ၣ်တဘျီဒီး နမိၤဆိဖးဒိၣ်ဖါသူၣ်ဂဲၤကနၣ်ဝဲတကဲလၢၤက့ၤနၤ, အမၤသးဖါပျဲၢ်ခီဒီး အဝဲဘိပျဲၢ်တစဲးဖိတစဲးဖိက့ၤနီၤ, သးပ့ၤနီၣ်တဲဝဲတကဲးဝဲ ဖါပျဲၢ်န့ၣ် အဝဲဘိထီၣ်တစဲးဖိတစဲးဖိ မူထီၣ်ဖဲတဖဲတက့ၢ်. ဖါပျဲၢ်ကွၢ်ဒီး, အ့ဟ့နၤ, သုသၢဂၤန့ၣ် သုအိၣ်လၢသုလီၢ်သုကျဲတမုာ်, သုလီၢ်ကီသုဖီလီၤဘီတဘၢဘၢန့ၣ်ညါ ယကခးသံက့ၤသုနီၤ. ယဟဲဒၣ်အံၤန့ၣ် တမ့ၢ်လၢယဟဲဃုယဒုၣ်ယဒါဘၣ်, ယတအဲၣ်ဒိးဟဲမၤတၢ်အၢတၢ်သီ ဟဲမၤတၢ်သံတၢ်ပှၢ်ဖဲဘၣ်. ယဟဲဃုပှၤကညီလီၤမၢ်သၢဂၤလီၤ. ကဲလၢသုလီၢ်သုကျဲန့ၣ်. ပှၤ ဖးပျဲၢ်ဃါဒီးဖးန့ၣ်, တဘျီန့ၣ်မ့ၢ်လၢသုသ့ၣ်သၢဂၤလၢသ့ၣ်ခီၣ်ထံးန့ၣ်, အံၤ တၢ်တဲအီၤသုမ့ၢ်ဟဲဃုက့ၤပှၤကညီလီၤမၢ်သၢဂၤဒီးအကဲဝဲဝဲလီၤ, အကဲပှၤလီၤ. မိၤဆိဖးဒိၣ်ဖးသူၣ်ဝဲကိၢ်လူတရၣ် အ့ဟ့ နသုတရီ ဖးပျဲၢ်ထးဒီးကျိဂီၢ်လီၤကျိန့ၣ်, နတဘျီဖိန့ၣ် ဖးပျဲၢ်ခွဲးလီၤကျါ, ခးတထီၣ်ဘၣ်နၤဧၢ, ကျါကျါ, ခးမ့ၢ်န့ၣ်ခံထံၣ်သၢထံၣ်ထီၣ်ဘၣ်န့ၣ်, လၢသ့ၣ်ခီၣ်ထံးဖဲန့ၣ် ခံဂၤသၢဂၤန့ၣ် အၢ ဒီးတခွါဧၢ ခးလိာ်သးဒီးကျိဒီးဝၣ်တဂ့ၤသု, မိၤဆိဖးဒိၣ်ဖးသူၣ်ဂဲၤန့ၣ်နီၤ အၢ နကမၤထံၣ်မၤထံၣ်, ဖးပျဲၢ်ထးအုးထီၣ်ဝဲလိာ်ချံလၢအထီၣ်ဖဲန့ၣ်တစှၤ, အတၢ်အိၣ်မးဖဲန့ၣ်ဖျၢၣ် 10 ဘျဲၣ်, တၢ်ကလီၢ်လီၤက့ၤလိာ်ချံ, ဖဲန့ၣ်ဝဲတံၢ်လီၤတခါ တၢ်ကလီၢ်လီၤက့ၤဃဲၤဃဲၤဝံၤန့ၣ်, နဖးပျဲၢ်တၢ်အံၤလီၤက့ၤဘျါအံၤလၢအသီ, တၢ်အံၤလီၤက့ၤလိာ်ချံတလိဒိပှၢ်သံဖဲန့ၣ်တဖျၢၣ်န့ၣ်, အရူဒီးတၢ်အူတၢ်ပီထုကဖၣ်သးကဖဲန့ၣ်, ဖှါ, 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 သၢဝီန့ၣ်, ကဲဖးဒံ, ပလီၢ်သးနီၤ ဘျါအံၤခုဘၣ်သုနီၤ, ဖးပျဲၢ်ဂီၢ်လီၤဖဲန့ၣ် ကွၢ်ဝဲဖျါဖဲန့ၣ်တဂၤကျါန့ၣ်, နတၢ်ဒိဝဲဒ်မ့ၢ်တမီၢ်မီၢ်ဘျီဒုး, တမ့ၢ်လၢလၢအတၢ်ကက့ၤလၢၤက့ၤဘၣ်, အဃိန့ၣ်အဝဲကစ့က့ၤတထံၣ်ဆိကမိၣ်, ဘၣ်စ့လီၤ တစ့ဘၣ်ဒုးတၢ်အၢတၢ်သီဧါ, ဖးပျဲၢ်ဂီၢ်လီၤကျိန့ၣ် လိၤလံဧါ, လၢလိၤတထံၣ်န့ၣ်, မိၤဆိဖးဒိၣ်ဖးသူၣ်ဂဲၤခွဲးလီၤတထံၣ်န့ၣ် ကျိပာ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်ဒီးထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်န့ၣ်, လၢသ့ၣ်ခီၣ်ထံးဖဲန့ၣ်တဂၤပာ်ကိးဖးဒီးဝဲဒ်န့ၣ်, ပှၤကူပှၤကညီကလုၢ်နီတဘျီဝဲလဲၤဘီၣ်သိၣ်ပှၢ်သံဝဲတဒုကလုာ်န့ၣ်, ပှၤတဘျီန့ၣ်လၢန့ၣ်ခံဂၤဒုး ဟဲ ကွၢ်လီၤမဲာ်ပှၤသ့ၣ်ညါနၤဧၢ, အလိၣ်ထီၣ်သးတထံၣ်န့ၣ် ပှၤကဲထီၣ်ဝဲဘီၣ်သိၣ်ဖးဒိၣ်ဖဲန့ၣ်ခံဒုန့ၣ်, ပှၤတဘျီန့ၣ် နလၢသုသ့ၣ်အလုၢ်အကျိၤဒၣ်ဝဲဒုး နအတၢ်သူတၢ်ပိၤဒ်သိးလၢတၢ်ဂ့ၤတၢ်ဝါလၢတၢ်ကသွံကဖး, နီၢ်လၢတၢ်ကဒုကယီၢ်န့ၣ်ကျၢၤဝဲက့ၤ, မ့ၢ်မၤဝဲဒ်လဲၣ်ကလီၤသ့ၣ်ညါဘၣ်နီၤ ပှၤဟးတၢ်ဖိထီၣ်ဝဲပှၤသ့ၣ်အခိၣ်န့ၣ်န့ၣ်ညီက့ၤနၤ, ပှၤ ဘၣ်ဃးလၢပှၤမိၤဆိဖးဒိၣ်ဖးသူၣ်ဂဲၤန့ၣ်နီၤ စံကွီၤတကွီၤန့ၣ် မ့ၢ်အတၢ်ဆူၣ်ထဲလဲၣ်ကၢ်ထဲလဲၣ်သ့ၣ်ညါဘၣ်, ဘီၣ်သိၣ်ဟဲဝးလီၤတၢ်န့ၣ်ရီၤနီၤ တဘျီန့ၣ်, အိၣ်တ့ၢ်ခံဒုန့ၣ် ပှ့ၢ်ဟဲထီၣ်တၢ်မိၢ်ပှၢ်ဒိၣ်ဒီး, ထီၣ်ထီၣ်ဒီးလီတဖူ, ထီၣ်ထီၣ်ဒီးလီတဖူ ပှ့ၢ်ကညီကျဲကျိန့ၣ်, လၢသ့ၣ်ခံသၢဂၤန့ၣ် ပှၤ ဒိၣ်ဖု ခးကၢယၤသၢ, ဂီၢ်လီၤကျိန့ၣ် ကွၢ်ထီၣ်ဝဲအတၢ်ဟဲထီၣ်ဂီၤဂီၤ ခွဲးလီၤဝဲကျါ, ကျါနၤ, မိၤဆိဖးဒိၣ်ဖးသူၣ်ဂဲၤ တၢ်တီဖးတံၢ်, ဂုာ်လၢလီၢ်ခံဃီ သုဝဲတရၢန့ၣ် တမ့ၢ်လၢသုခးကထီၣ်ဘၣ် လၢယၤသၢအပၢ် နဖးပျဲၢ်တၢ်အံၤလီၤလိာ်ချံဝံၤကဒီးန့ၣ်, ရူဒီးတၢ်အူတၢ်ပီန့ၣ်, ထုကဖၣ်သးကမဲတၢ်ဖဲန့ၣ် ဃီဃာ်ဃီဃာ်ဝံၤန့ၣ် ဖးပျဲၢ်ဂီၢ်လီၤကဒီးဝဲန့ၣ်, အိၣ်တ့ၢ်ခံဒုလၢဝဲ, တၢ်ဒုန့ၣ်ဒုနၤကဲလၢဘီက့ၤမုၢ်ပူၤန့ၣ် ဖးပျဲၢ်ကွၢ်ဝဲန့ၣ် တၢ်ဟဲထီၣ်မးန့ၣ် ဟဲထီၣ်ဟဲထီၣ်တကုာ်တကုာ်န့ၣ် ပှၤတၢ်မိၢ်ပှၢ်ဒိၣ် ဟဲထီၣ်ဒီးက့ၤလီၤကဒါ, ဟဲထီၣ်ဒီးလီၤဖိကဒါန့ၣ်, တပျ့ၤ, တပျ့ၤတဘံၣ်အဖိန့ၣ် တၢ်အုးလၢမိၤဆိဖးဒိၣ်ဖးသူၣ်ဂဲၤကွၢ်ဝဲအကွဲးဘၣ်လံ, လၢဘၣ်န့ၣ် တၢ်ဖဲန့ၣ်တဒုန့ၣ် ဟဲထီၣ်န့ၣ် ဂီၢ်လီၤဝဲတီတီခဲန့ၣ် မဲာ်တူၢ်ခိၣ်ဒီးမဲာ်တူၢ်ခိၣ်န့ၣ်, မိၤဆိဖးဒိၣ်ဖးသူၣ်ဂဲၤဖၢလီၤတထံၣ်န့ၣ် ကျိပာ်ဒီးကဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်ထီၣ်ကဒီးဖဲန့ၣ်ထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်, တထံၣ်န့ၣ်လၢသ့ၣ်ခီၣ်ထံးန့ၣ် တၢ်လီၤတဖိညါ, ဘိန့ၣ် ပပကိးဖှးငွဲလူတထံၣ်န့ၣ်, ပှဲၤ, မ့မ့ၢ်လၢမိၤဆိဖး, လၢန့ၣ်မိၤဆိဖးဒိၣ်ဖးသူၣ်ဂဲၤတခီဒုး, တၢ်အံၤလီၤကဒီးလိာ်ချံဃဲဃဲန့ၣ် မ့မ့ၢ်လၢ ဖါတံၢ်သၢဂၤန့ၣ် ပှၤ ပလံၤတၢ်ကနီၤနီၤကစူၢ်စူၢ်ဝဲ တၢ်တဝါလၢ်လၢကၠီ, ပှၤ မိၤဆိဖးဒိၣ်ဖးသူၣ်ဂဲၤဆိကမိၣ်လၢသးပူၤ, နၢ်တရၢဒုးကဘၣ်စ့လီၤ, အနူၢ်ဖံးအနၢ်ဖံး အနူတလိၤအနၢ်တလိၤ အနူက့ၤအနၢ်ယွၤတဘၣ်ဘၣ် ယကစ့ခဲလၢာ်လီၤ. အတဘျီန့ၣ်လၢန့ၣ်အိၣ်တ့ၢ်တဒုန့ၣ်, အတဘျီဒုးအိၣ်တ့ၢ်တဒုဒုးကနၣ်ဝဲအလိၤညါက့ၤဘၣ်နၤဧၢ, ပှၤဝဲခးသကိးသံခံဒုနၤဧၢ, တတဘျီန့ၣ်ထီၣ်တဖိဒီးဖဲန့ၣ်ခံထံၣ်သၢထံၣ်တန့ၢ်ဘၣ်လီၤဒုးပှၤ, ကနၣ်ဝဲလိၤညါလၢၤဘၣ်. လၢန့ၣ်မိၤဆိဖးဒိၣ်ဖးသူၣ်ဂဲၤန့ၣ်, ဖးပျၢ်တၢ်အံၤလီၤကျိဝံၤဒီး, အိၣ်တ့ၢ်တဒုန့ၣ် လၢန့ၣ် ဃၣ်ဃီသးလၢလီၢ်ခံတပၤန့ၣ် ကက့ၤစံၣ်နၤ, လၢကက့ၤစံၣ်န့ၣ် မိၤဆိဖးဒိၣ်ဖးသူၣ်ဂဲၤန့ၣ် အ့ဟ့ၣ်နကလဲၤဒီးဖျဲၣ် ဖးပျဲၢ်ကွၢ်ဝဲတီတီခဲန့ၣ် ခံကီၢ်ဒီးခံကီၢ်န့ၣ်, ကခးဝဲလၢခိၣ်သးဃံကုတၢ်တၢ်ဃးလၢလီၢ်ခံဘၣ်လီၤဒုး, နဝဲခးဝဲတသ့လၢၤဒီး, အတၢ်ဃးလၢခံကီၢ်န့ၣ် တၢ်ကွၢ်ဝဲအသကိးဒီး ကက့ၤစံၣ်တွံၢ်ဝဲယၤသၢဒၣ်န့ၣ် လၢန့ၣ်မိၤဆိဖးဒိၣ်တၢ်ပှၤဖးန့ၣ်ဒုး ဖးသူၣ်ဂဲၤ နကနၣ်လၢအမံၤဒီး တီပှၤခိၣ်ခးပှၤခိၣ် တီပှၤခံခးပှၤခံလီၤ. တၢ်မ့ၢ်သးတၢ်ဘူၣ်မ့ၢ်ဂ့ၤတဂၤဒီးဂ့ၤနီၤ, မ့ၢ်တဂ့ၤတဂၤဘၣ်ဒုးတူၢ်လီၤဝဲန့ၣ်. ဘီၣ်သိၣ်တဒုန့ၣ် ဝါ ဃးလၢခံတပၤဒုး အအါမးလၢမိၤဆိဖးဒိၣ်ဖးသူၣ်ဂဲၤ အဒိခဲလီၤဝဲန့ၣ်. ဖးပျဲၢ်ဂီၢ်ဝဲတီတီခဲန့ၣ် ပှၤခံကီၢ်ဒီးခံကီၢ်န့ၣ် မိၤဆိဖးဒိၣ်ဖးသူၣ်ဂဲၤ ခိးဝဲလီၤတထံၣ်န့ၣ် ကလီၤပာ်အိၣ်ဒီးကဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကလီၤပာ်အိၣ်ဒီးဖဲန့ၣ်ထံၣ်ဃီန့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပာ် ဘီၣ်သိၣ်လၢဟီၣ်ခိၣ်ခိၣ်တဒုန့ၣ် ပှဲၤပာ်တၢ်ဖးတထံၣ်န့ၣ် ပှ့ၤငွဲၣ်လူတထံၣ်န့ၣ် ကိးပာ်သူလီၤကလၢာ်ဝဲလၢပှၢ်တဘ့ၣ်နၤပူၤန့ၣ် ပှၤကၠဲန့ၣ်ခံကဒါမၤပူၤ မ့ၢ်တွံၢ်တမူတွံၢ်တကိးချုးနီတဒုဝဲလီၤ. မိၤဆိဖးဒိၣ်ဖးသူၣ်ဂဲၤကွၢ်ထွဲခံ နဒွးဘၣ် န့ၣ် တၢ်အံၤဖးသူၣ်ဂဲၤနီၤ တိခိၣ်ခးခိၣ် တိခံခးခံ တၢ်လၢယၤယခးတၢ်ခဲလၢာ်လီၤ. ဒွးဘၣ် ဝါ တဘျီန့ၣ် ဖးပျဲၢ်တၢ်အံၤလီၤက့ၤ လိၣ်ချံလၢမုၢ်ဆ့ၣ်မုၢ်ဂီၤတဖျၢၣ်ဃဲ ကွၢ်လီၤဝဲန့ၣ်တၢ်အီၣ်မၤဘှံးယုၢ် ကလၢ်တၢ် ပှၤဖးတ့ၢ်လၢန့ၣ်ခံဂၤသၢဂၤဒုး ဝ့ၢ်ဖိဒိၣ် ထံဆးထံဆး နၤအံၤနမံၤဒီးနကစၢ်ဒုး လဲၤပိာ်မးနီၤ အံၤ ဘၣ်ကနီမံၤတၢ်တီဖးတံၢ် ယၤအံၤန့ၣ် ယတၢ်လီၤသးလၢတၢ်ဒူတၢ်ကိးတဘၣ်သးမၤသံဘၣ် တၢ်အိၣ်ဒီးတဘျီဒုး ပှၤတပျဲန့ၣ်ယကျဲဒုး ယမွၤကလီၤယၤန့ၣ် ဟးဒုး ဘၣ်ကိၢ်ဘၣ်ဂီၤတဂ့ၤ ဖးသူၣ်ဂဲၤမ့ၢ်ပာ်န့ၣ်ပြဲလီၤ ဖးပျဲၢ်ဆ့ၣ်နီၤဘိသံဃဲ ဃဲနီၤ ပှၤဖးန့ၣ်ဘိမုၢ်ယနၤ နတဘျီနၤမ့မ့ၢ်လၢ ဘီၣ်သိၣ်တဒုန့ၣ် ပှၤနက့ၤစံၣ်ဒီးက့ၤစံၣ် က့ၤစံၣ်ဒီးက့ၤစံၣ် က့ၤစံၣ်ဝဲန့ၣ် နက့ၤစံၣ်တုၤလၢသရၣ်အိၣ်နၤဧၢ တၢ်တဲဝဲအိၣ်ဒီးထံကစၢ်ကီၢ်ကစၢ်ဖဲန့ၣ်ခံဂၤ အိၣ်ဒီးထံကစၢ်ကီၢ်ကစၢ်ခံဂၤန့ၣ် တတၢတဂၤန့ၣ်ဟီဒ်မၤသးလၢ အဝဲအလံၤခွါလီၤမး မ့မ့ၢ်လၢအကစၢ်တဂၤန့ၣ် ဖုဖးဒိၣ်န့ၣ် ပှၤက့ၤစံၣ်တၢ်အုးတဘ့ၣ်အဖိန့ၣ် တၢ်တဲဝဲတၢ်ကူဆါယါဘျါက့ၤအီၤန့ၣ် လၢန့ၣ်တဂၤဒ် ပှၤဘီၣ်သိၣ်တဒုန့ၣ် ကအုးဝဲန့ၣ် လဲၤကးဘူးဝဲတဘူၣ်ဒီး ပှၤကစၢ်ဖုဖးဒိၣ်န့ၣ် ကဲဖုလံ နလဲၤကွၢ်တထံၣ် မ့ၢ်ပှၤတရၢန့ၣ်ကဃးဃ့ညီနၤ တဘျီန့ၣ် ဖးပျဲၢ်န့ၣ်ဟဲန့ၣ် ဟဲဒိးဒီးဘီၣ်သိၣ်ဖးတ့ၢ်တဒုနၤ ဖးပျဲၢ်ဟဲဒိးညါတူ ဟဲန့ၣ် ဘူးထီၣ် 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 အတၢ်န့ၣ် ဟဲတဘျီဖိဒီးဟဲတအုးက့ၤလီၤနၤ ခိးပာ်အၢတထံၣ်န့ၣ် မ့ၢ်မတၤတဂၤလၢဟဲလီၤလၢယခူပူၤပှၢ်ပူၤလၢသူၣ်ဂဲၤမီၤန့ၢ်မးတဘၢဘၢန့ၣ်တဂၤလဲၣ် နမၤသံမးဒီးယဒံၣ်ယဖိယဖိယလံၤန့ၣ် မိၤဆိဖးဒိၣ်ဖးသူၣ်ဂဲၤကွၢ်လီၤ ပၢၢ်ဒီးလၢသီတဂၤလံမး မတၤတဂၤပၢၢ်ဒီးလီၤ မိၤဆိဖးဒိၣ်ဖးသူၣ်ဂဲၤကွၢ်လီၤဝဲယၤခီယၤခီ အထံၣ်လၢဖါတံၢ်သးပှၢ်ဒီး အဖါတံၢ်သးပှၢ်န့ၣ် အတၢ်ဟဲဒိးလၢဘီၣ်သိၣ်တဒုနၤဧၢ မ့မ့ၢ်လၢဖါတံၢ်လၢအဝဲသၢဂၤန့ၣ် ပလံၤထီၣ်ကဒီးတၢ်လံ တဘျီန့ၣ် အသုသ့ၣ်ဖဲန့ၣ်တခီန့ၣ် ပှၤပလံၤတၢ်ကနီၤနီၤကစုက့န့ၣ် မိၤဆိဖးဒိၣ်ဖးသူၣ်ဂဲၤကွၢ်လီၤ အါ တၢ်တီၢ်ဖျဲးဖါတံၢ် နလီၢ်နကျဲအိၣ်န့ၣ် အိၣ်လၢနလီၢ်နကျဲ နတအိၣ်လၢနလီၢ်နကျဲဘၣ်ယံၤဒီး ယဖးဃီနၤဖဲဒီးမီၢ်ဒီးမီၢ်ဒီးခွါဒီး နလိၤန့ၣ်ကူသူဖး နမၤတပှဲၤဘၣ် နမၤဒီးယၤအံၤန့ၣ် လဲၤကွၢ်ဒီး ဖီဒိၣ် အ့ဟ့ သုသၢဂၤအံၤ လွံၢ်ဂၤအံၤဖဲလဲၣ် နသုကသူၣ်ဂဲၤမီၤန့ၣ်ဧါ ဖးပျဲၢ်တၢ်ခွဲးလီၤလၢဘီၣ်သိၣ်ခိၣ်ကၠိ ဟဲဂီၤညါထုးထုး သုမ့ၢ်ပာ်လီၤသးလၢယီၤကၠါ သုမ့ၢ်ပာ်လီၤသးလၢပိာ်ခွါန့ၣ် ဟဲက့ၤလီၤတထံၣ် ဖးဒံၣ်ချံမ့ၢ်ဧါ ဟဲက့ၤလီၤတထံၣ် မိၤဆိဖးဒိၣ်ဖးသူၣ်ဂဲၤကွၢ်လီၤ အါအါ တၢ်တီၢ်ဖျဲးဖါတံၢ် နဟးဂီၤသံဆးကျါဒါကၠၢန့ၣ်တဂ့ၤ တၢ်သ့ၣ်ခီၣ်ထံးမုၢ်နၤခီနၤမၢကက့ၤလီၤဒုးညီဘှါဝဲလဲၣ် နဟဲလံာ်ဟဲလီတၢ်ဂ့ၤ ကဲအီၤလၢနလီၢ်နကျဲန့ၣ် အကဒီး နကရံးလီၤကဒီးကၠၢန့ၣ်သၢဂၤကဒီး တဘျီန့ၣ် ဖါတံၢ်န့ၣ်ကွၢ်ဒီးယၤခီယၤခီ ကဲ နမ့ၢ်ပာ်လီၤသးလၢနထုးဆါန့ၣ် ဖၢယၤထံ နမိၢ်န့ၣ်ကဆံးဟဲလဲၣ် မိၤဆိဖးဒိၣ်ဖးသူၣ်ဂဲၤန့ၣ်နီၤ တၢ်တီဖါတံၢ်ဧၢ တၢ်တၢ်တၢ်ကွၢ်တၢ်ကွၢ်တဂ့ၤ နကွၢ်နမၤက့ၤ ယၤအံၤပှၤတပီတၢ်ယၤကရီဘၣ် နတၢ်ယၤဒ်နပှံာ်လီၤလဲၣ် ဖၢတခီ ဖါပျဲၢ်တဲတတဲအ့ မိၤဆိဖးဒိၣ်ဖးသူၣ်ဂဲၤကိးလိာ်တၢ်ထံၣ်န့ၣ် ဖါပျဲၢ်ကွၢ်လီၤ အ့ နကတဘၢဘၢလၢန ဖါပျဲၢ်တၢ်အံၤလီၤက့ၤလိာ်ချံလၢတၢ်အူတၢ်ပီတဖျၢၣ်နၤ နတၢ်အံၤလီၤက့ၤလိာ်ချံလၢ တၢ်အူတၢ်ပီတဖျၢၣ်န့ၣ် ထုကဖၣ်သးကမဲဝံၤန့ၣ် ဖါပျဲၢ် ဂီၢ်လီၤကျိန့ၣ် လိၤလိၤဖဲန့ၣ်ပှၤသးနၢပှၢ်န့ၣ် မိၤဆိဖးဒိၣ်ဖးသူၣ်ဂဲၤခိးဝဲလီၤတထံၣ်န့ၣ် ကလီၤပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်ဒီးဖဲန့ၣ်ထံဃီန့ၣ်, ဖါတံၢ်လၢသ့ၣ်ခီၣ်ထံဂၤန့ၣ် ပှ့ၢ်ပာ်ဖူလဲၤလီၤသးနီၢ်ပၤပၤကိးဖးထံၣ်န့ၣ်, နပှ့ၢ်သီၣ်လီၤကလၢၤဝဲလၢပှၢ်ပူၤန့ၣ် ကဲကၠါယစံခံကဒၢဟါမၢ်ပာ်အူနၤ ဖါပျဲၢ်ကွၢ်ထွဲအီၤခံ, နက့ၤစံၣ်ဒၣ်ခီ က့ၤစံၣ်ဒၣ်ခီ, နကအိၣ်ကတူၢ်ပှဲၤသီလဲၣ် နၤဒ်နကဘၣ်, ကဘျးတဘျီမ့ၢ်နၤဒ် မၤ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 ဒၣ်ဝဲ, အဖါပျဲၢ်တၢ်အံၤလီၤက့ၤလိာ်ချံဘျီညါဝဲမၤက့ၤလၢလိာ်ချံတၢ်အူတၢ်ပီလၢနၤဧၢ, နဘၣ်တံၤလ့ၣ်လိၤဒီးကျိခါန့ၣ် မၤဝဲတမုာ်လၢၤဘၣ် တၢ်အံၤလီၤလိာ်ချံတၢ်အူတၢ်ပီတဖျၢၣ်ဒီးဝဲဒ်မ့ၢ်တၢ်တနၤညါဒ်တကတၢၢ်ဒံးဘၣ်န့ၣ် လၢန့ၣ်ခူကစၢ်ကီၢ်ကစၢ်န့ၣ် ကဲတၢ်အုးလၢအဖုဖးဒိၣ်န့ၣ်, ဟ့ဖု, သးနၢ်ပှၤကိးကိးဖးလၢကၠီလံ, ဖုဖးဒိၣ်ပှၤကစၢ်ခိၣ်သ့ၣ်ဖဲန့ၣ်လီၤ ကွၢ်လီၤဝဲ, လံၤဖိ, လံၤဖိ, ယနကၠိနကမီၤဖးဆူၣ်ညါန့ၣ် အ့ဟ့ၣ်နတဲမိၤဆိတဂၤန့ၣ် ဆံးကိၢ်လဲၣ်နၤ, ကဲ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 , လဲၤပျဲယၤတထံၣ် နတဘျီန့ၣ် အဖုသးပှၢ်ဟဲလၢကစၢ်နၤဧၢ, ဖါပျဲၢ်ဟဲဒီးဟဲဟဲဟဲ ပှၢ်တဘျီန့ၣ် အလံၤခွါန့ၣ် လဲၤကးဘှဲတဘှဲနၤ, ဖုသးပှၢ်ဟဲလီၤဖျါတသးန့ၣ်, ဒီးဘီနထီၣ်တဘီပျိၢ်တကူ, ဖုလံၤ, ဖုလံၤ, မိၤဆိဖးဒိၣ်ဖးသူၣ်ဝဲကွၢ်လီၤ, အဖျီၣ်ဒီးဖု ဖုလံၤ, က့ၤလီၤတၢၣ်ပီၣ်တၢၣ်ပီတၢ်လၢ သ့ၣ်ခီၣ်ထံးလၢတစဲးကီးဖိ ပူၤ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  အပှၤဖုဆံးန့ၣ် ဟဲလၢဖုတၢ်လီၢ်တၢ်ကျဲ, မ့ၢ်နသူၣ်ဂဲၤမီၤန့ၢ် အ့ၣ်န့ၢ်အ့ၣ်စူၣ်အ့ၣ်န့ၢ်ရၤလဲၣ်ဖုလံၤ, အါ တၢ်တၢ်ဖုဘၣ်အ့ၣ်န့ၢ်ဝဲသု ယၤပှၤကိးယမံၤလၢဖးသူၣ်ဂဲၤဒီး, ဟဲတၢ်တၢ်ဖုဧၢ, နလီၢ်အိၣ်နကျဲအိၣ်န့ၣ် အိၣ်အီၤလၢနလီၢ်နကျဲအီၤ, အဝဲဒုးယဟဲဒုးတမ့ၢ်လၢယဟဲမၤအၢမၤသီမၤသံမၤပှၢ်ဒီးဘၣ် ဒီးဖုလံၤနတဟဲမၤအၢမၤသီမၤသံမၤပှၢ်လၢဖုဒံၣ်ဖုဘီရံလီၤလၢတဂၤတဂၤ နကွၢ်ဒံး, အတၢ်တဲအီၤဒီးဖုသ့ၣ်ညါနဒံၣ်နဖိတရၢန့ၣ် အနၢ်က့ၣ်ဒီး, အနၢ်က့ၣ်အဃိဒုး, နထံၣ်ဝဲဒီးကန့ၣ်, အဃိဒီးနဲနသူၣ်က့သးပှၢ်တၢ်တၢ်ဖု, နတမံၤဂ့ၤတမံၤဂ့ၤက့ၤလၢနလီၢ်နကျဲန့ၣ် ယဟဲယဃုဂ့ၤပှၤကညီသၢဂၤန့ၣ်လီၤ. ဖုဖးဒိၣ်န့ၣ်ကွၢ်ဒီး ဖုလံၤ, ပှၤကညီသၢဂၤန့ၣ်, နဃုအီၤဖဲပှၢ်တဘ့ၣ်အပူၤ နဃုတဘၣ်လၢၤဘၣ်ဖုတဲ, အဃိန့ၣ်ဒီး ဟဲက့ၤလီၤတထံၣ်, အဝဲလၢန့ၣ် ကိးဒီးကိးတဟဲက့ၤလီၤလီၤဒုး ပှၢ်တပျ့ၤတပျ့ၤ မိၤဆိဖးဒိၣ်ဖးသူၣ်ဝဲကိၢ်လိာ်ဒီးဖုသးပှၢ်တဘိအံၤ, ဖါပျဲၢ်ဂီၢ်လီၤကျိခွဲးလီၤကျါ, ကျါကျါ, အဝဲဖါပျဲၢ်ဖုမၤဆၢဖုနၤ နဖုသးပှၢ်တဂၤယၤဝဲခွဲးလီၤကျိန့ၣ် ခံထံၣ်သၢထံၣ်နၤတၢ်တပိၢ်နီထံၣ်ဘၣ်နီၤ, အဝဲတဘျီန့ၣ် အဖုသးပှၢ်န့ၣ်ကွၢ်ဒီး ဟ့ဖုလံၤ, နကတဘၢဘၢန့ၣ်ညါနၤအံၤ, လၢန့ၣ်ဖုသးပှၢ်န့ၣ် ခးချံထီၣ်သးလၢဘၣ်ဘၣ်န့ၣ်, မိၤဆိဖးဒိၣ်ဖးသူၣ်ဝဲတခီဒီး ပှ့ၢ်တကျီလီၤက့ၤလိာ်ချံဃဲဃဲ ပှ့ၢ်ဖါပျဲၢ်တၢ်အံၤလီၤကဒီးဘျါအံၤလၢအသီလိာ်ချံလၢအသီ, တၢ်အံၤလီၤဝဲဘျါအံၤတဘျီညါထီၣ်ဝဲကျိဖးဖီန့ၣ်, တၢ်အံၤလီၤဝဲလိာ်ချံတၢ်အူတၢ်ပီလၢအဆူၣ်ကတၢၢ်တဖျၢၣ်အံၤလီၤ. နတဘ့ၣ်အဖိန့ၣ် ပှၢ်ဖါပျဲၢ်ဖးလီၤဖုသးပှၢ်န့ၣ်, ကျိတထီၣ်ဘၣ်, အဖါပျဲၢ်ပျံၤတၢ်ကဒၢကဒၢန့ၣ်, တၢ်ဒီးဖါထံၣ်ဧၢ, မၤဒ်လဲၣ်, ပှၤသးပှၢ်ပျံၤပှၤသးပှၢ်တဂၤအံၤ ခးလၢကျိတထီၣ်ဒုးဘၣ်တၢ်လၢသၢ, ဖိဒိၣ်ဟဲပီၢ်နခံကမၣ်လံအသၢ, သ့ၣ်ဖးထီခံပတၢၢ်သ့ဝဲလဲၣ်, ပတမ့ၢ်စပာ်ဒၣ်မဲာ်ဒီး ဒ်ဆ့ဒိၣ်ဒီးပယူၤတသ့ဒီး, တၢ်တဲအီၤသ့ၣ်ညါဘၣ် ကၠီကစၢ်ကၠီဝံယဝဲ ကၠီကစၢ်ကၠီဘူၣ်ယဝဲလီၤဝဲဒုး, ပှၤ နတဘ့ၣ်အဖိန့ၣ်, ဖုသးပှၢ်န့ၣ် ပာ်ရံးဒီးဆ့ကၤလၢဘၣ်ဘၣ်ကိးဝံၤဒီး ဝဲအထဲဒၣ်ခံန့ၣ် ပဝၢ်ကီးန့ၣ် တၢ်ရုထုးပသံဝဲသ့ၣ်ခိၣ်န့ၣ် ယီၤယီၤန့ၣ်ဝ့ၢ် တၢ်ရုဒီးတၢ်ရု တၢ်ရုဒီးရုန့ၣ်ဝ့ၢ်, တၢ်ရုဝဲဖဲန့ၣ်တဘ့ၣ်အဖိလဲၣ်, သ့ၣ်တခိၣ်န့ၣ်တၢ်, တၢ်ထံကစၢ်ကီၢ်ကစၢ်ဒုး နဂံၢ်ကဆူၣ်အဘၣ်ကဆူၣ်ဝဲသၢ တၢ်ရုတထံၣ်န့ၣ်, သ့ၣ်ဖးဒိၣ်ခွါန့ၣ်လီၤကၤ ကၤဘၣ်န့ၣ်, ဖုသးပှၢ်တၢ်ဘျဲထီၣ်သးဘီၣ်သိၣ်ဖးခွါန့ၣ် ပဝၢ်ခွါညါ ကျိမိၢ်ကျိမိၢ်ကျိမိၢ် ဝ့ၢ်ပအဲၣ်ဆဲဆါညါမးလၢဖါတံၢ်သၢဂၤန့ၣ်, အ့ၣ်ယိထးအုးထဲမးခိၣ်သးဃံမ့ၢ်စုမ့ၢ်ခီၣ်သ့ၣ်ညါဘၣ်ဖျီလၢကၠီ ဖါတံၢ်သၢဂၤန့ၣ် တၢ်စံၣ်ဝဲတပူၤနီတဂၤဒီး, မိၤဆိဖးဒိၣ်ဖးသူၣ်ဝဲခးချံထီၣ်လၢဘၣ်ပာ်န့ၣ် စံၣ်လီၤ, ဖုသးပှၢ်လူၤတၢ်ဘီၣ်သိၣ်တၢ်စုလွံၢ်ခီတၢ်စုခံခီဒုး, နနစံၣ်ပြၢနၢၤဝဲလဲၣ်, ဘီၣ်သိၣ်ဖး, ဘီၣ်သိၣ်ဖးတံၢ်, နီၢ်ညိပှီၤချုးန့ၣ် ပှ့ၢ်ပာ်အံၤထံၣ်န့ၣ် ပှၤအဲၣ်ပှၤကွံာ်စၢၤဘၣ်ခံဒုသၢဒုညါနၤဧၢ ဘီၣ်သိၣ်န့ၣ်, နီၢ်ပာ်ဃုာ်ဒီးဖုသးပှၢ်နၤလံၤခွါတဂၤဒီးအပျဲၢ်တဒုန့ၣ်, ပှၤသၢဒုဒီးတဂၤန့ၣ်, အတၢ်အံးဆဲးဆီထံၣ်န့ၣ် ဝဲတၢ်မ့ၢ်သးပှၤကွၢ်လၢဂၤဒုတဘၣ်နီတမံၤဘၣ်. နမ့မ့ၢ်လၢဖုသးပှၢ်န့ၣ် အစုမဲာ်ဖးထီန့ၣ် ကွၢ်ဖဲန့ၣ်မ့ၢ်ဘၣ်ထံၣ်ဒုဧၢ, လီၤလဲၤမးဖဲန့ၣ်တကဘျၣ် ပှၤကွၢ်တပျ့ၤဖုတပှၢ်တၢ်ဒ် မိၤဆိဖးဒိၣ်ဖးသူၣ်ဂဲၤန့ၣ်, စံးဝဲလူၤက့ၤအသးသမူတၢ် ချုးဒၣ်ဝဲသံ, ဖဲန့ၣ် ဘီၣ်သိၣ်အီၣ်ဝဲလဲၤကၠီပျီ, တဘျီန့ၣ် တၢ်ဘှံးယုၢ်က့ၤန့ၣ်, မိၤဆိဖးဒိၣ်ဖးသူၣ်ဂဲၤဒီးဒိၣ်ဖုဖဲန့ၣ်သၢဂၤန့ၣ်သံလံန့ၣ် လၢတဝီတခီန့ၣ် ပှၤခီဖဲန့ၣ်ခံနွံသၢနွံထီၣ်ဘးတလါနၤ, ပှၤတဟဲက့ၤပာ်ထီၣ်ဘၣ်လီၤဒုး, မုၢ်ပှၢ်ကံသၢဂၤန့ၣ် ဟဲကဒီးလံနၤ, တဝီသးပှၢ်ကိၢ်လူတဒါ ပှၤတၢ်တၢ်ဒိၣ်မုၢ်ပှၢ်သ့ၣ်, သုဖိသုဝၤန့ၣ်လၢအခီၣ်ထံးနၤ နၢ်ပူၤတအိၣ်နၢ်တ့တအိၣ်ဘၣ်ကဲ, မ့တမံၤတမံၤအိၣ်ကဒီး ဟဲက့ၤပီကညီဒီးယၤန့ၣ် ယကပာ်ကဲသုလၢယမါကိးဂၤဒဲးလီၤ. တၢ်တဲအီၤထံချီဆၢတဝီသးပှၢ်, လၢန့ၣ်နကဘၣ်ကိၢ်ဘၣ်ဂီၤဒီးလၢပှၤမိၤဆိတရၢန့ၣ် နဒိၣ်ဖုဖဲန့ၣ်သၢဂၤန့ၣ်ကဲ, နကဘၣ်ဃုကျဲနၤ, တဝီသးပှၢ်မၤတဘၣ်နၤ, သးမုာ်ဒုးတမုာ်ဘၣ်နၤ, ပှၤမုၢ်ပှၢ်သၢဂၤန့ၣ် အါအါတၢ်ဟဲမၤပ့ၤပီက့ၤလီၤ, တၢ်ပှၤတဲလၢလဲၤတဂ့ၤ လဲၤတဂ့ၤဒီး အသုသ့ၣ်အဖိအဝၤန့ၣ်လိၤဝဲ, ကဲထီၣ်ဝဲတၢ်နးတၢ်ဖှီၣ်ကွ့ၢ်ကွ့ၢ်န့ၣ်, အတဝီသးပှၢ်န့ၣ် အဝဲမၢလီၤကဒီး အဒိၣ်ဖုဖဲန့ၣ်တဂၤန့ၣ်, နီၢ်တဂၤဃီလၢညါန့ၣ်, လၢအတၢ်ဟးဃုလဲၤသ့ၣ်လၢဟးဘၣ်ဝဲအါအါတဂၤန့ၣ်မး, မၤသးလၢအတၢ်ဟးဆူၣ်တဂၤန့ၣ်, ဒီးလၢတဂၤန့ၣ် ပှၤတဝီသးပှၢ်မၢလီၤဒုး ပှၤတဘျီညါဒီး ပှၤသ့ၣ်ညါဝဲလၢမိၤဆိသၢဂၤန့ၣ်ဒုး, လွံၢ်ဂၤဒီးဖးသူၣ်ဂဲၤဒုးကဘၣ်ဘၣ်ဝဲတမံၤမံၤ မ့ၢ်တဘၣ်နီတမံၤဘၣ်ဒုး ကဘၣ်ဟဲက့ၤပၢၢ်တၢ်လီၤမၢ်လၢတဒီလါညါဘျီဒုး, တဘျီန့ၣ်, နသုသ့ၣ်သၢဂၤန့ၣ်, ကွၢ်တၢ်ယၤခီယၤခီ အါ တၢ်တၢ်ဒိၣ်ဖုသ့ၣ်, အဝဲဒုးမ့ၢ်ဘၣ်ဃးလၢမိၤဆိဖးဒိၣ်, ဖးသူၣ်ဂဲၤဒူအတဝီဒုး, ပကဘၣ်လဲၤတဲကျၢၤက့ၤအီၤ, တဘျီန့ၣ် အသုသ့ၣ်လဲၤတဲကျၢၤက့ၤ ပှၤတဝီသးပှၢ်န့ၣ် အိၣ်တဝီသးပှၢ်န့ၣ်က့ၤခိၣ်ကဖီနၢ်ကဖီကလၢ်က့ၤလီၤ. တဘျီန့ၣ် တဝီသးပှၢ်ဃီဒီး, အတဲအီၤကဲ, ဒိၣ်ဖုဧၢ, ဆူညါန့ၣ်, နကဘၣ်, နမ့ၢ်ဘၣ်သးထံၣ်လၢမိၤဆိလၢအသီတဂၤဒီး ပနၢ်ဟူဘၣ်က့ၤ, မိၤဆိတဂၤဒီး ပတထံၣ်ဘၣ်နီတဘျီက့ၤဘၣ် ပနၢ်ဟူဘၣ်က့ၤလီၤ ပှၤကိးလၢမိၤဆိဖးဒိၣ်ဖးအီၣ်လၢာ်န့ၣ်, မိၤဆိဖးဒိၣ်ဖးအီၣ်လၢာ်ဒီး ပတထံၣ်ဘၣ်နီတဘျီ ပနၢ်ဟူဘၣ်လၢအမံၤန့ၣ် နကဘၣ်လဲၤထီၣ်လၢပတဝီလၢမုၢ်ထီၣ်တကပၤန့ၣ်, ကဘၣ်တၢ်ဃုသီနွံသီကျဲညါဒ်သ့ၣ်ညါက့ၤဘၣ်. အဃိန့ၣ်ဒ်နမ့ၢ်ဘၣ်ထိၣ်တြီၤဒ်သိးလၢနဒူနတဝီဒီးတဝီဒီး ကတဘူၣ်သးနၤကြၢးတၢ်ဘၣ်. အဃိန့ၣ်ဒီးတမံၤဂ့ၤတမံၤဂ့ၤဒီး နတဲပၠးသုဒ်သ့ကၢန့ၣ်လီၤ. အမ့ၢ်လၢတဝီသးပှၢ်တဂၤန့ၣ်ခီဒီး ကစၢ်မၤဝဲတဘၣ်ယံၤဘၣ်နၤဧၢ. တၢ်လၢန့ၣ်ခီဒီး မိၤဆိဖးဒိၣ်ဖးသူၣ်ဂဲၤဒီးဖိတအိၣ်မါတအိၣ်ကံဘၣ်. အဃိဒီးပှၤကိၢ်လၢအဂီၢ်န့ၣ်က့ ပှၤမၤတဘၣ်. ဒီးမ့မ့ၢ်လၢအသုသ့ၣ်သၢဂၤန့ၣ် စံးဘျုးစံးဖှိၣ်ဝဲတဝီသးပှၢ်ဒီး ဃ့ဝံသးစူၤဝဲတဝီသးပှၢ်က့ၤ တဘျီန့ၣ်တဝီသးပှၢ်ဃီဒီး ပှၤမၤဘၣ်နၤ, ဟဲက့ၤတဟဲက့ၤဒီးယၤဝဲတဘၣ်လၢၤ. တဘျီန့ၣ် အသုသ့ၣ်ဒီဒိၣ်ဖုသၢဂၤန့ၣ် တဲလီၤသးဘၣ်နၤဘၣ်နၤန့ၣ် လဲၤထီၣ်ဝဲဒၣ်လၢမုၢ်ထီၣ်တပၤဒီး ထီၣ်ဒီးဝဲအခိၣ်ဒီးလဲၤဝဲဒၣ်လၢမိၤဆိဖးဒိၣ်ဖးအီၣ်လၢာ်အတဝီန့ၣ်လီၤ. အဃိနီၤ ကဲ ဒီပုၢ်ဒီဝဲၢ်သ့ၣ် ဖိသ့ၣ်လံၤသ့ၣ် ပှၤဒိကနၣ်တၢ်ဖိသ့ၣ်တဖၣ်, ဘၣ်ဃးလၢမိၤဆိဖးဒိၣ်ဖုဖးအီၣ်လၢာ်, မိၤဆိဖးဒိၣ်ဖးအီၣ်လၢာ်န့ၣ် အကူ 15 ကူဒုးကတၢၢ်ဝဲဒၣ်ဖဲလီၤ. အဃိန့ၣ် ယတဲတၢ်မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၤမ့ၢ်ဒီးဝံသးစူၤ, စံးဘျုးဘၣ်သုကိးဂၤဒဲး လၢသုကနၣ်တၢ်တဲ ဟ့ၣ်ဂံၢ်ဘါ, အဃိဒီးမ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဂၤဒဲးတက့ၢ်. ကၠီတၢ် 15 ကူ ယဆိကမိၣ်ယကဟဲက့ၤတဲလၢမဟါလၢတဟါန့ၣ်လံ. ဘၣ်ဆၣ်သနာ်က့ဃီဒီးနီၤ တၢ်လဲၤတၢ်မၤဟဲက့ၤလၢဖးဖီမုၢ် 11 နၣ်ရံၣ်ဘျဲၣ်လီၤဒီး ပှၤတဲတကဲလၢၤယဘၣ်. အဃိဒီး မ့မ့ၢ်လၢတၢ် 16 ကူန့ၣ် ပခိးကွၢ်လၢ ခဲမုၢ်ဂီၤဟါနီၤ, ခဲမုၢ်ဂီၤဟါဒီး ဟဲက့ၤတၢ်မၤမ့ၢ်ဆိတၢ်ဆၢကတီၢ်မ့ၢ်အိၣ်ဒီး ယကပျၢ်လီၤန့ၢ်သု. အဃိဒီးမ့မ့ၢ်လၢတၢ်တကူန့ၣ် ပှၤကနၣ်မ့မ့ၢ်ဒီးကိးလၢ subscribe ဟ့ၣ်ဂံၢ်ဘါကၠီက့ၤ, ယတဲဒၣ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၤမ့ၢ်အိၣ်ဒီးဝံသးစူၤလီၤ. အဃိဒီးစံးဘျုးစံးဖှိၣ်အသုကိးဂၤဒဲးလီၤနီၤ, တၢ်ဘျုးလီၤနီၤ.